ဟါလၢအဂ့ၤ, ပကနၣ်သကိးစၢၤတၢ်သးဝံၣ်တယုၢ်နီၤ. လဲၤအါပ့ကၠီတဂၤအံၤက့ၤနီၤ, လီၤအါပ့ကၠီတဂၤအံၤက့ၤနီၤ. Hello, hello. ဟါလၢအဂ့ၤ, ဟါလၢအဂ့ၤ. အိၣ်ဆူၣ်အိၣ်ချ့ကိးဂၤဒဲးနီၤ. Hello. ကကနၣ်တၢ်သးဝံၣ်တဖျၢၣ်, ကကနၣ်တၢ်သးဝံၣ်တဖျၢၣ်. အဝဲဒၣ် အိၣ်ဒီးလၢတၢ်ဖီခိၣ်ဒီးလံဧါ. အိၣ်လၢတၢ်ဖီလာ်အီၤ. တၢ် introduce ဘၣ်နၤဒံးဒီး. ပှၤတဲဝဲဒၣ် နတဲဒီး ဒ့မုၢ်စကဲမူဒီး တအိၣ်ကတြဲၤဃီဒီး ယဝဲဒၣ် နအိၣ်လၢတၢ်ဖီလာ်ဃီဒီး တဲဝဲဒၣ်. ကနၣ်တၢ်သးဝံၣ်ဒံးဧါ. ပှၤသးဝံၣ်တၢ်ဂၤမံၤလၢကီၢ်ကညီနီၤ, ကီၢ်ကညီနီၤ. ကီၢ်ကညီန့ၣ် တၢ်သးဝံၣ်အမံၤအီၤ အဝဲဒၣ် ကစၢ် ပှၤသးဝံၣ်တၢ်ဖိန့ၣ် အမံၤလၢ Tempo နီၤ, Tempo. လၢပှၤသးဝံၣ်တၢ်ဖိကီၢ်တဘျ့ဧါဒီး ယဆိကမိၣ်လၢပှၤသးဝံၣ်တၢ်ဖိ သုးခိၣ်လါဒိၣ်အပုၢ်တဂၤ. Okay, ဝဲကၠီ မၤသီၣ်ထီၣ်နတၢ်ကလုၢ်တစဲးဖိ. ဒီး တဲအသီၣ်ဒိၣ်ဘၣ်. သီၣ်ဒိၣ်ဘၣ်. လၢညါတဘျီသ့ၣ်န့ၣ်လီၤ သီၣ်တဒိၣ်ဘၣ်လဲၣ်သ့ၣ်ညါဘၣ်. ယသီၣ်တဒိၣ်ဘၣ်ဒုး တဲဘၣ်, တဲဝဲသီၣ်ဖးဒိၣ်အံၤမး. အသီၣ်ကဒၢကဒၢမး. မ့မ့ၢ်လၢပှၤလၢနသုမး နသုအိၣ်န့ၣ် အသီၣ်ရှဲဧါ, သုးခိၣ်သၣ်မံညီၤဖိ, သုးခိၣ်သၣ်မံညီၤဖိ. သီၣ်ရှဲဂၤ နသးကွၢ်ယါဂၤ, သီၣ်ဃူဂၤ သီၣ်ဒိၣ်ဧါ. သုးခိၣ်သၣ်မံညီၤဖိအကလုၢ်သုနၢ်ဟူ ရှဲဧါ, မ့မ့ၢ်ယကလုၢ်ဒီးရှဲဒုးသ့ၣ်ညါလံဧါ, ယကလုၢ်ဂ့ၤမး ယကလုၢ်မုာ်မး. နၢ်ဟူမ့ၢ်တဲဝဲဒၣ်. လၢပှၤကမျၢၢ်န့ၣ် သုနၢ်ဟူသုးခိၣ်သၣ်မံညီၤဖိကလုၢ်ဧါ, ဒီပုၢ်ဝဲၢ်သ့ၣ် မ့ၢ်နၢ်ဟူအီၤဒ်န့ၣ် အဝဲ မၤတၢ်စုမုၢ်ကျၢၢ်နီတစဲးဖိမး. Okay, okay နီၤ တဟါညါအံၤန့ၣ် ဟါလၢအဂ့ၤ, ဟါလၢအဂ့ၤ. တဟါညါအံၤန့ၣ် စကဲမူအိၣ်ဒၣ်ဒီးသုးခိၣ်သၣ်မံညီၤဖိ, အဝဲဒၣ်ယအဲၣ်ဒိးသံကွၢ်တၢ်ဂ့ၢ်တၢ်ကျိၤတစဲး ဘၣ်မနုၤအဃိသးလၢအီၤန့ၣ် အဝဲအိၣ်လၢသုးက့လွံၢ် အဝဲဒၣ် အဝဲအိၣ်လၢသုးက့လွံၢ် ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသးလၢအဝဲတဆီၣ်ထွဲမၤစၢၤသုးက့လွံၢ်ဘၣ်လဲၣ်နီၤ. အဃိသတးန့ၣ် ယအဲၣ်ဒိးသံကွၢ်အီၤလၢတၢ်ဂ့ၢ်တၢ်ကျိၤတခါန့ၣ်တစဲး, ဒီးပှၤအါဒံအါဂၤထံၣ်လၢသုးက့လွံၢ်န့ၣ် ပှၤဟၢလၢ KNLA တကပၤန့ၣ် ပှၤတဆီၣ်ထွဲအီၤဘၣ်, ပှၤဆီၣ်ထွဲလၢ KTLA န့ၣ် လၢတၢ်ဂ့ၢ်မနုၤလဲၣ်ခီဒုန့ၣ် အဝဲဒၣ်ပကနၢ်ဟူဘၣ်လၢသုးခိၣ်သၣ်မံညီၤဖိကရှင်းပြဘၣ်ပှၤတစဲး, ဒီးယနၢ်ဟူစ့ၢ်ကီးလၢအတၢ်ကစီၣ်တခါပာ်ဖျါလၢ လၢညါခါအပူၤကွံာ်န့ၣ် အဝဲကဲဒၣ်ပှၤကညီတဂၤလၢအဝဲဆၢထၢၣ်လၢသုးက့လွံၢ်ဟီၣ်ကဝီၤ, တမ့ၢ်အဆၢထၢၣ်လၢ KTLA ဘၣ်, အဝဲဆီၣ်ထွဲမၤစၢၤဝဲသုးက့လွံၢ်ဒ်သိးဒီးကခးပယီၤသုးမီၤစိရိၤအဂီၢ်မ့ၢ်နီၤ. အဃိန့ၣ် ခဲကဲန့ၣ် သုးခိၣ်သၣ်မံညီၤဖိကပာ်ဖျါထီၣ်န့ၢ်ပှၤလၢဘၣ်ဃးဒီးလၢ လၢညါအဝဲမၤသကိးလၢသုးက့လွံၢ်အဆၢကတီၢ်, ဒီးလၢအတၢ်ဆီၣ်ထွဲမၤစၢၤအဖီခိၣ်န့ၣ် အလဲၤဒ်လဲၣ်န့ၣ် အဝဲကရှင်းပြဘၣ်က့ၤပှၤနီၤ. အဃိဒီပုၢ်ဝဲၢ်သ့ၣ်ဒိကနၣ်ဝဲဒၣ် အဝဲသုးခိၣ်သၣ်မံညီၤဖိကတဲပၠးဘၣ်ပှၤခဲခဲအံၤနီၤ. တဲကၠီ အဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအဝဲဒၣ် ယတဲဖျါထီၣ်သ့ၣ်တဖၣ်န့ၣ်မး ဘၣ်ဃးဒီးသုးက့လွံၢ်န့ၣ် အပူၤကွံာ်ယဆိကမိၣ်ကအိၣ်ဒ် 4 နံၣ် 5 နံၣ်လံမး, ပှၤတဲလီၤတၢ်ကစီၣ်ဘၣ်ဃးလၢသုးက့လွံၢ်န့ၣ် အဆိကတၢၢ်ယၤလီၤ. ဒီးပကတဲဒ်လဲၣ်န့ၣ် ဖဲဆၢကတီၢ်ဝဲန့ၣ်မး ပကတဲလၢပှၤခးဝဲဒၣ်ဒုၣ်ဒါတဘျီန့ၣ် ပှၤလၢအသ့ၣ်ညါထွဲဒ်သ့ၣ်ညါထွဲမး လၢဘၣ်ဃးလၢလ့ကဘျးမး ဘၣ်ဃးဒီးလ့ကဘျးအတၢ်ဒုးန့ၣ်မး ပှၤခးတထံၣ်ဒီး တဘျီဃီဒီး လၢဃီန့ၣ် ယသးလၢတၢ်ကစီၣ်လၢကဲသုးက့လွံၢ်ခးတၢ်လံမး တၢ်ဒုးကဲထီၣ်ဒီးဒုၣ်ဒါလံမး သုးက့လွံၢ် တဘျီဃီဒီး ယသးလၢတၢ်ကစီၣ်သ့ၣ်န့ၣ် ပှၤသ့ၣ်ညါထွဲဝဲဒၣ် မး ပှၤသ့ၣ်ညါထွဲဒီးပှၤဆီၣ်ထွဲဝဲဒၣ် မး ပှၤဆီၣ်ထွဲဒီးအခါန့ၣ် ဘၣ်ဃးလၢသုးက့လွံၢ်ဝဲန့ၣ် ပှၤလၢအတဲလီၤတၢ်ကစီၣ်အဆိကတၢၢ်လၢဘၣ်ဃးလၢသုးက့လွံၢ် ပကတဲလၢအတၢ်ကစီၣ်န့ၣ် အဆိကတၢၢ်ယၤလီၤ. အဃိန့ၣ် ခိၣ်နၢ်လၢတဂ့ၤဘၣ်ဒီးယတဲလီၤ, ခိၣ်နၢ်လၢတဂ့ၤဘၣ်ဒီးယတတဲဘၣ်လီၤ. ပကတဲလၢအခါန့ၣ် ပကတဲလၢခိၣ်နၢ်လၢ သုးက့လွံၢ်အသုးက့ခိၣ်ဝဲန့ၣ် ပကတဲလၢ ပကိးလၢဖုတၢ်မုၢ်လၢ် ဖုမုၢ်လၢ် နကဲဒၣ်အါတက့ၢ်လၢပှၤကိးလၢဖုဘူၣ်မူကဲ မ့မ့ၢ်လၢကီၢ်ရ့ၣ်ခိၣ်ဝဲန့ၣ် ကီၢ်ရ့ၣ်ခိၣ်ဆၣ်ပံတီၢ် မ့မ့ၢ်လၢသ့ၣ်ပှၢ်ခိၣ်န့ၣ် ပဒိၣ်အဲၣ်နၤအခါန့ၣ် ဘၣ်ဒိးကဖီၣ်တၢ်မၤခံခါ ကီၢ်ရ့ၣ်နဲၣ်ရွဲၣ်ဒီးဖဲန့ၣ် သ့ၣ်ပှၢ်ခိၣ်အီၤဖဲန့ၣ် မ့ၢ်ဝဲဒၣ်အခါန့ၣ် သုးခိၣ်ဘါဆီ မ့ၢ်သုးခိၣ်ဘါဆီ မ့ၢ်ဒီး ပကတဲလၢသုးခိၣ်ဖိလ့မ့ၢ် အခါန့ၣ် သုးခိၣ်ဖိလ့ဝဲဒၣ် ဝဲကဲဝဲဒၣ် သုးရ့ၣ်ဆံအသုးရ့ၣ်ခိၣ် မ့ၢ်ဝံၤဒီး ပကတဲလၢ သုးခိၣ်ကၠံနိၣ်မ့ၢ် အခါန့ၣ်မ့ၢ်ပှၤလၢအမံၤဒိၣ်သးဒိၣ်လီၤမ့ၢ် ပှၤတဒူၣ်ဝဲန့ၣ်မ့ၢ်ပှၤလၢအမံၤဒိၣ်သးဒိၣ် လၢ မုၢ်ကတဲဃီဒီးလၢမုၢ်ကျိၤဝဲၤကွာ်တကပၤနီၤ လၢမုၢ်ကျိၤဝဲၤကွာ်တကပၤန့ၣ် မ့ၢ်ပှၤလၢအမံၤဒိၣ်သးဒိၣ် ဘၣ်ဆၣ်ဒီး ယတဲဒၣ်ပှၤတဒူၣ်န့ၣ်လီၤ. နကဲပှၤလၢအဂ့ၤအိၣ် ပှၤလၢအတဂ့ၤဘၣ် ပှၤလၢအဂ့ၤအရၢန့ၣ် ယတထီၣ်အၢထီၣ်သီအမံၤဘၣ်. ပှၤလၢအတဂ့ၤဘၣ်ဒီးယတဲလီၤ. အဃိန့ၣ် လၢခံဒီး ပကတဲလၢတၢ်ဂ့ၢ်တဖၣ်န့ၣ် ဟဲကဲဒၣ်သးလၢ တိဝဲသ့ၣ်ခးဝဲဒၣ်ပယီၤဖဲလ့ကဘၣ်ဒီး ပှၤတီခိၣ်ရိၣ်မဲန့ၣ် ဒ်သိးယတၢ်သ့ၣ်ညါထွဲန့ၣ် ကမ့ၢ်ဝဲသုးခိၣ်ဒါဒါမး, ဒီးသုးခိၣ်ဒါဒါန့ၣ် ကတဲသကိးဒီးယၤတဘျီ, မ့ၢ်တဲဝဲဒၣ်လၢ အပူၤကွံာ်ဒီးတၢ်လဲၤခးပယီၤဖဲဒၣ်လ့ကဘျၣ်န့ၣ် အခဲဝဲန့ၣ်ကဲထီၣ်ဝဲဒၣ်တၢ်ဂ့ၢ်ကီ, အဃိန့ၣ်ဒီး ဖဲအဝဲသ့ၣ်ခးဝဲဒၣ်ဒုၣ်ဒါအဆၢကတီၢ်န့ၣ် တဘျီဃီဒီးလၢဃီဒီး ယနၢ်ဟူလၢကဒဲဂၤဒီး ယဒိးန့ၢ်ဘၣ်တၢ်ကစီၣ်တဘျီဃီဒီး ယရၤလီၤလီၤ လၢတၢ်ကစီၣ်အပူၤန့ၣ် ယရၤထံဒီးဝဲ ဒီးကၠီမ့ၢ်ကဲနဃုန့ၢ်အဝဲသ့ၣ်တၢ်ဆီၣ်ထွဲမၤစၢၤ ဒ်သိးဒီးလၢနဆၢထၢၣ်လၢ KTLA ခဲခဲအံၤလီၤမ့ၢ်ဧါ. ယဃုန့ၢ်တၢ်ဆီၣ်ထွဲမၤစၢၤမး, ပကတဲဒ်လဲၣ်န့ၣ် ယဘိးဘၣ်သ့ၣ်ညါလၢယသကိးဆဲးကျၢဆဲးကျိးယၤမး, ယဃုန့ၢ် တုၤဒၣ်လဲာ်လၢယတဲန့ၣ်ဒီး သုးခိၣ်တဂၤန့ၣ် ယထီၣ်မံၤထီၣ်သးဘၣ်. ခီဖျိလၢပဆှၢလီၤစ့န့ၣ် ခီဖျိလၢသုးက့အဘၣ်န့ၣ် အဃိ အိၣ်ဒီးအကမံးတံာ်မး, ကီၢ်ရ့ၣ်အကမံးတံာ် ဒီးသုးက့အကမံးတံာ်, အဃိန့ၣ် ကျိၣ်စ့လၢအနုာ်လီၤဆူဒၣ် သုးက့အဘၣ်န့ၣ် ကဘၣ်ဟ့ၣ်ခီဟ့ၣ်နီၤလီၤဝဲလီၤ. ဘၣ်ဆၣ်န့ၣ် ကဘၣ်လၢကီၢ်ချၢအီၤန့ၣ် ဆှၢလီၤလၢတမ့ၢ်လၢ ကဆှၢဝဲဒၣ်ကီၢ်ရ့ၣ်အဂီၢ်ဘၣ်, ဆှၢဝဲဒၣ်သုးက့အဂီၢ်လီၤ. ဒီးဆှၢလီၤဝဲဒၣ်ကျိၣ်ဖိစ့ဖိန့ၣ် လၢဒၣ်ကဘၣ်ပှ့ၤဝဲတၢ်စုကဝဲၤလီၤ. ကဘၣ်ပှ့ၤဝဲတၢ်စုကဝဲၤ ဒီးကျိၣ်စ့လၢအတၢ်လဲၤနုာ်ခီန့ၣ် ဒီးအတၢ်ဟးထီၣ်အီၤတဘၣ်လီၢ်ဘၣ်စးဘၣ်. အဃိန့ၣ် ယဆှၢလီၤစ့န့ၣ် အဝဲသ့ၣ် သုးက့ဃီန့ၣ်လိၣ်ဝဲဒၣ် drone တဘ့ၣ်, drone တဘ့ၣ်န့ၣ် ယတဲနီၤသုဝဲသ့ၣ်န့ၣ် ကွၢ်လၢအဂ့ၤကတၢၢ်ဒီးပှ့ၤ, ဒီးအဝဲသ့ၣ်မၢဝဲသုးခိၣ်ဖိလ့လဲၤပှ့ၤန့ၢ် drone တဘ့ၣ်, ဒီးယဲယတၢ်ဆိကမိၣ်န့ၣ် ပှ့ၤဝဲ drone တဘ့ၣ်န့ၣ် အိၣ်ခိးကၠီ အိၣ်ခိးတတးဘိနီၤ, အဝဲဒၣ်ယကမၤလီၤမၢ်ကွံာ်ယ wifi လၢယနၣ်ရံၣ်ပူၤဒံး, အဝဲယကနၣ်အသီၣ်တရှဲဘၣ်ဘၣ် အဝဲ တဲစးဝါဒံကၠီ ယမၤလီၤမၢ်ယ Bluetooth လံ. အဝဲတဲလိာ်အဝဲဒၣ် draw တဘ့ၣ် အဝဲဒၣ် အိၣ်ဘၣ်ဒီးလိၣ်နၣ်ရံၣ်လွဲၢ် လိာ်အဝဲဒၣ် draw တဘ့ၣ်မး ဒ်တၢ်ဆိကမိၣ်ဒုန့ၣ် လိာ်ဘၣ်ယဲစ့ၢ်ကီးန့ၣ် ဒ်သိးယကဒိးန့ၢ်ဘၣ် တၢ်ကစီၣ်လၢဒုၣ်ဒါတကပၤန့ၣ် ယမၢပှ့ၤဝဲ draw တဘ့ၣ် ဒီးသုဝဲသ့ၣ်မၢဝဲသုးခိၣ်ဖိလၢလဲၤပှ့ၤဝဲ draw တဘ့ၣ် draw တဘ့ၣ်ဒီး လဲၤပှ့ၤဝဲဒီးက့ၤအါဝဲဒၣ်လၢဒၣ် သုးခိၣ်ဂၤဂၤဂၤအခါဒီး အဝဲကဲသံၣ်ဆှါခိၣ်ဒီးသုးခိၣ်ဖိဆဲး မ့ၢ်ဖိဆဲးဂီၤဒီး သုးက့လွံၢ်န့ၣ် အိၣ်ဝဲဒၣ်ခံဖိဆဲးအဃိန့ၣ် မ့ၢ်ဖိဆဲးဖဲလဲၣ်တဂၤဒုးတဲတဘၣ်ဘၣ်. သုဝဲသ့ၣ်လဲၤပှ့ၤဝဲဒၣ် ဒီးလၢခံဒီး ပကတဲလၢယဆဲးကျၢဆဲးကျိး ယတံၤဖိသကိးဖိလၢထံကျိကီၢ်ချၢဆှၢကဒီးက့ သုဝဲသ့ၣ်လိၣ်အီၤဝဲဒၣ်ဆဲးဆိထံတဖျၢၣ် နကဲဆဲးဆိထံတဖျၢၣ်လၢယဆှၢနၤန့ၣ်မး ယါမါတဖျၢၣ်န့ၣ် ကဲဝဲဒၣ်လၢမုၢ်ကဲတၢ်ခီန့ၣ် အဝဲသ့ၣ် ဘၣ်ဟဲလီၤအီလုၢ်ထံယံၤ အဃိဒီးလိၣ်အီၤဝဲဆဲးဆိထံတဖျၢၣ် ဒီးယမၢပှ့ၤ ဒီးလၢခံဒီးယတကိးန့ၣ် ဝဲန့ၣ်လီၤ ဝဲန့ၣ်လီၤ မ့ၢ် မ့ၢ်လၢ draw တဘ့ၣ်ခီန့ၣ် ကဲဝဲလၢယ Facebook န့ၣ် ဟးဂီၤဝဲခံဖျၢၣ်သၢဖျၢၣ်အဃိန့ၣ် ယဃုက့ၤတန့ၢ်လၢၤဘၣ်မး. လၢဆဲးဆိထံလိာ်န့ၣ် ယဆှၢယသကိးလၢ ပကတဲလၢ ယူးယီၣ်ခီန့ၣ် ဆီၣ်ထွဲမၤစၢၤဝဲဒၣ် တနီၤစ့ၢ်ကီးဒီး အဃိန့ၣ် ယဆှၢကွၢ်န့ၢ်ကဒီးဝဲ ယဃ့ကဒါလၢအအိၣ်မး ဘၣ်ဃးလၢဆဲးဆိထံန့ၣ် draw မ့ၢ်ဂ့ၤမတၤန့ၣ် အိၣ်ဒီးယတံၤဖိသကိးဖိလၢဒၣ် ပစံးပမၤတံၤမၤသကိးဒီးအဖီခိၣ်ဒီး ပဆီၣ်ထွဲဒၣ်တၢ်ကါန့ၣ်လီၤမး. ဒီးလၢခံဒီး ပဆှၢက့ဒီးပတဲန့ၣ် သုဝဲသ့ၣ်န့ၣ် ပှ့ၤတၢ်စုကဝဲၤ ပှ့ၤကျိကျိသး ဒီးသုဝဲသ့ၣ်တပှ့ၤဝဲဘၣ်. ကဲလၢကျိၣ်စ့တဖၣ်န့ၣ် ကဲလၢအတၢ်ဟဲနုာ်ဒ်သိးဒီး ယစးကွၢ်ဝဲဒၣ် ပှၤအိၣ်လၢသုးက့ရူၢ်န့ၣ် ကျိၣ်စ့တဖၣ်န့ၣ် ဟဲထၢၣ်ဝဲကပှ့ၤလၢအံသၣ် လဲၤပှ့ၤလၢဆိမိၣ် လဲၤပှ့ၤလၢဟုသး လဲၤပှ့ၤလၢတဒီးအုၣ် အဃိန့ၣ် ဟဲကဲဒၣ်အဃိန့ၣ် မ့မ့ၢ်လၢတၢ်စုကဝဲၤဒုန့ၣ် တပှ့ၤဝဲဘၣ်. အဃိဒီးပကတဲလၢမ့ၢ်ပှ့ၤန့ၢ်တၢ်စုကဝဲၤတခိၣ်တခိၣ်ဒီး ပကတဲယလဲၤဒီး သုးခိၣ်ဖိလၢလဲၤပှ့ၤန့ၢ်သုဝဲတၢ်စုကဝဲၤ ဟံးအဒိကပှ့ၤဝဲဒၣ် 2000 ဘျဲၣ် 3000 ဟးက့ၤကိးဆါဝဲဒၣ်သုးက့လွံၢ်လၢဒၣ် 4000 5000 ဟဲကဲဒၣ်ယၤတခိၣ်န့ၣ်မး တၢ်ခါန့ၣ် မ့ၢ်ယန့ၣ် ပမ့ၢ်ယန့ၣ်ဘၣ်ဃးဒီးတၢ်ဂ့ၢ်တခါအံၤအဖီခိၣ်န့ၣ် ပမ့ၢ်တဲဒ်သိးဒီးလၢမုၢ်မဆါတနံၤညါအံၤ အဝဲနီၢ်ဆၢၣ်တိၢ်မ့ၢ်ဂ့ၤ ကၠီၤဖှ့လဲမ့ၢ်ဂ့ၤ တဲလၢသုးခိၣ်ကျၢၢ်နဒါလံအီၣ်ကျိၣ်လံအီၣ်စ့ ဒီးအဝဲဒၣ်မ့ၢ်ဟးပှ့ၤကျိန့ၣ် က့ၤဆါန့ၢ်ကဒါသုးမုၢ်သံၣ်ဘိ အဝဲသ့ၣ်တဲဒၣ်န့ၣ် ဒ်သိးဒီးလၢညါခါ နဘၣ်လဲၤခီဖျိလၢသုးက့လွံၢ်ဟီၣ်ကဝီၤလီၤမးနီၤ ဒ်သိးဝဲန့ၣ်လီၤ. သုးခိၣ်ဖိလၢလဲၤပှ့ၤကျိတခိၣ်န့ၣ် ပှ့ၤဝဲအခါန့ၣ် ကျိအပှ့ၤဘၣ်ဘၣ်လီၤ ဖဲဒၣ် 2000 3000 ဘၣ်န့ၣ်လီၤ. 16 ပကတဲလၢ 16 17 A1 A2 ကရၢန့ၣ် တၢ်မ့ၢ်ပကတဲလၢမ့ၢ်လီၢ်လံၤကကြၢးဃါပှ့ၤတဒိၣ်ဒိၣ်ဒီး အခါန့ၣ်ကပှ့ၤထဲထဲလၢ ဟဲက့ၤကိးဆါဝဲဒီးသုးက့ဃီ လၢဒၣ် 5000 6000 အကဲဝဲလၢအဝဲ ကဲလၢအဝဲမၤကစံးဘီယဲၢ်ဒီးသုးက့ယဲၢ်န့ၣ်မး မ့ၢ်န့ၣ်ဖဲန့ၣ်ခါဝဲကဲသုးလံဧါ, အဝဲကဲသုးရ့ၣ်ခိၣ်မ့ၢ်ယၤဖဲန့ၣ် အခါန့ၣ် အဝဲကဲသုးရ့ၣ်ခိၣ်လီၤမး, အဝဲဒၣ်ခီန့ၣ် ဘၣ်ယါန့ၣ် လၢသုးက့အတဲတၢ်ခီန့ၣ် ပှၤအါကိၢ်အီၤလၢခူပူၤဝ့ၢ်ပူၤ ခီဖျိလၢအဝဲဒၣ် ပကတဲလၢကဲဒီးစ့ၢ်ကီး ယိၤသုးအပှၤမူဘၣ်ဒါတဂၤစ့ၢ်ကီး အထီလါယံတဂၤအဃိဒီး ပကတဲလၢသုးက့အါကိၢ်အါထီလၢခူပူၤဝ့ၢ်ပူၤလၢတၢ်ဃုဝဲတၢ်စုကဝဲၤဒ်န့ၣ်မး, အဃိန့ၣ် ဒ်သိးသုးက့ခိၣ်န့ၣ် အဝဲဒၣ်ခီန့ၣ် တဲယိၤတဘၣ်ဘၣ် အခိၣ်ဂီၤဝါတအိၣ်ဘၣ် ဟးတဖျိဘၣ်အဃိန့ၣ် အဝဲအါကိၢ်ဝဲသုးခိၣ်ဖိလ့ဒီး ကွၢ်ဖဲသုးခိၣ်ဖိလ့ မၤဝဲဒီးအဝဲဘၣ်တူၢ်လိာ်ဝဲခဲလၢာ်န့ၣ်, ဒီးလၢခံဒီးယတကိး မ့ၢ်န့ၣ်လၢတၢ်ဂ့ၢ်တခါအံၤအဖီခိၣ် ပမ့ၢ်တဲလၢအဝဲဒၣ်သုးခိၣ်ဖိလ့ အလံၣ်အီၣ်ကဒါကမျၢၢ်ထံဖိကီၢ်ဖိ အတၢ်ဆီၣ်ထွဲမၤစၢၤ ထံဖိကီၢ်ဖိအကျိၣ်အစ့ဒုးပတဲသ့သ့နီၤ ဒီးတဲသ့ဝဲဒီး ဒီးလၢခံဒီးယတကိးန့ၣ် ဆှၢဃီၤဝဲဒၣ် ပကတဲလၢဒွး oxygen အကျ့န့ၣ်တဖျၢၣ်န့ၣ် မ်ကဘၣ်ဒွးဒၣ်အခါန့ၣ် ပကတဲလၢအပှ့ၤဘၣ်ဘၣ်ဖိလီၤမး, RPG ကျ့န့ၣ် ဒွးဝဲဒၣ်တဖျၢၣ်န့ၣ် 3000 ဘျဲၣ် ဘီလၢ 4000 အဃိန့ၣ် ဆှၢလီၤဝဲဒၣ် 25 ဖျၢၣ်အပှ့ၤ မး, အဃိန့ၣ်ဒီးယတကိးန့ၣ် ဆှၢလီၤဝဲဒၣ် RPG အကျ့အပှ့ၤဝဲန့ၣ်, ဒီးတဲန့ၢ်သုဝဲသ့ၣ်န့ၣ် ပကတဲဒ်လဲၣ်န့ၣ် သုမ့ၢ်ပှ့ၤဒီး မ်ဒိဆှၢန့ၢ်ပှၤအဂီၢ်, ဒီးလၢခံဝဲသ့ၣ်တပှ့ၤဘၣ်, တပှ့ၤဘၣ်အဖီခိၣ်ဒီး ပကတဲလၢ ပှၤသူၣ်ဟးဂီၤ ပှၤသးဟးဂီၤဒၣ်ဝဲလၢတၢ်ဆီၣ်ထွဲမၤစၢၤဒီး ပကတဲလၢန့ၣ် ပှၤတကနၣ်ဃုာ်လၢၤဘၣ်. ယဲန့ၣ်ဂၤခီၣ်ထံးခီၣ်ဘိန့ၣ် ယဆီၣ်ထွဲမၤစၢၤ ဖဲဒၣ်အဝဲသ့ၣ်ဆိကမိၣ်လၢအဝဲသ့ၣ်ကဂဲၤဆၢထၢၣ်ခးဒီးဝဲဒၣ် ကခးဝဲဒုၣ်ဒါမုၢ်မုၢ်နီၢ်နီၢ်လီၤသု, အကတၢၢ်အဝဲသ့ၣ်ခးဒုၣ်ဒါဖဲဒၣ် လ့ကဘျါနမၤန့ၢ်တၢ်စုကဝဲၤ ပကတဲလဲၣ် ပဒိၣ်အဲၣ်နၤဒ် ပတအိၣ်ဖိလံန့ၣ် မ့ၢ်ဘၣ်လဲၤဟ့ၣ်ကဝဲဒၣ်ဒုၣ်ဒါဒီး ဘၣ်လဲၤဟ့ၣ်ကဝဲဒုၣ်ဒါန့ၣ် တၢ်စုကဝဲၤဝဲန့ၣ် အဃိန့ၣ် ပကတဲလၢ ပှၤသူၣ်ဟးဂီၤပှၤသးဟးဂီၤအခါဖဲန့ၣ်လီၤမး. ကဲဝဲဒၣ်လၢယဲန့ၣ် ကဲအခါန့ၣ် ယဖီလာ်တၢ်စုဒီးသုးက့လွံၢ်, ဒီးလၢတၢ်ဆီၣ်ထွဲမၤစၢၤဖီခိၣ်န့ၣ် ပကတဲ ယဒုးသ့ၣ်ညါလီၤပှၤလၢအဆီၣ်ထွဲမၤစၢၤဝဲသုးက့လွံၢ်မး. အဃိန့ၣ်သ့ၣ်ညါသုးက့လွံၢ်န့ၣ် အခးလံဒုၣ်ဒါလံမး, အစးထီၣ်ဒၢတၢ်လံ အစးထီၣ်မၤတၢ်လံအဃိဒီး ပှၤဆီၣ်ထွဲမၤစၢၤ က့န့ၣ်တစှၤဘၣ်တုၤလီၤဝဲန့ၣ် အကတၢၢ်လဲၤကဲလီၤ က့န့ၣ်လဲၤကဲတၢ်လၢဝဲသ့ၣ် လဲၤခူၣ်ကွံာ်ဝဲထူလၢ ဝ့ၢ်တိရ့ၣ်န့ၣ် လဲၤပှ့ၤဝဲဒၣ် မ့ၢ်တဲမဲခီၣ်မတၤလဲၣ် ဒ်သိးယတၢ်ဃုသ့ၣ်ညါအသိးန့ၣ်မး ယအဲၣ်ဒိးတဲလၢတၢ်ဂ့ၢ်န့ၣ်ဒ်န့ၣ်မး. အဃိန့ၣ် ကျိၣ်စ့တဖၣ်န့ၣ် နုာ်လီၤကဲဝဲဒၣ်လၢတၢ် နုာ်လီၤခီန့ၣ် ဘၣ်လီၤဘၣ်စး ဟးတခီတဘၣ်လီၤဘၣ်စးဘၣ်. ကဲဝဲဒၣ်လၢမုၢ်ဆါထီၣ်န့ၣ် ဒီးစ့န့ၣ်ဟးဒီးအဖီခိၣ်န့ၣ် ဟးဒီးယတဲနၤ ဒ်သိးဒီးကလဲၤထၢၣ်ဒီးစ့ ကပှ့ၤဟုသး လဲၤပှ့ၤလၢအံသၣ် လၢကဟးလၢကျိချံသၣ်န့ၣ်တအိၣ်ဘၣ်ဒီးလၢန့ၣ်ခီဒီး သုးက့ခိၣ် ခိၣ်တၢ်မုၢ်လၢ်ဒ်န့ၣ် အဲၣ်ဒိးမၤအါထီၣ်ဝဲဒၣ် တၢ်စုကဝဲၤ ဒီးအဲၣ်ဒိးမၤအါထီၣ်ဝဲပှၤနီၣ်ဂံၢ်နီၣ်ဒွးလီၤ. ဘၣ်ဆၣ်မ့မ့ၢ်လၢ တၢ်လၢသုးခီန့ၣ် တၢ်ဝဲသ့ၣ်န့ၣ် အိၣ်မူလၢပဒိၣ်လီၤမး. ပဒိၣ်မ့ၢ်လုၢ်အီၤမးဒီး အဝဲသ့ၣ်အီၣ်ဘၣ်လီၤဒီး အဃိန့ၣ် ပဒိၣ်ခီန့ၣ်ဒီး ဒ်သိးဒီး ပကတဲကီၢ်ဒံခိၣ်ဆၣ်ပံတီၢ်မ့ၢ်ဂ့ၤ, ပဒိၣ်အဲၣ်နၤမ့ၢ်ဂ့ၤ, တဝဲသ့ၣ်တအဲၣ်ဒိးဝဲ တလိၣ်မၤအါထီၣ်တၢ်စုကဝဲၤဘၣ်, တလိၣ်မၤအါထီၣ် ပကတဲလၢ ပှၤကညီအဂံၢ်အဘါအီၤမး, ခီဖျိလၢ MCA အဃိဒီး တၢ်ဒုးတၢ်ယၤတအိၣ်ဘၣ်, တလိၣ်စ့ၢ်ကီးပှၤကညီဘၣ်, ဒီးတလိၣ်စ့ၢ်ကီးဘၣ်တၢ်စုကဝဲၤဘၣ် ဟဲအသးယါန့ၣ်အဃိဒီး ကျိၣ်စ့လၢပှၤဆှၢတဖၣ်န့ၣ် ပှၤအဲၣ်ဒိးလၢကပှ့ၤအါထီၣ်တၢ်စုကဝဲၤ, ကပှ့ၤကျိချံသၣ်အဃိန့ၣ် အဝဲသ့ၣ်တပှ့ၤဘၣ်ကျိချံသၣ်ဘၣ် အဖီခိၣ်ယဲန့ၣ်မး. အခီပညီ အဝဲသ့ၣ်လုၢ်အီၣ်ကမျၢၢ်လီၤသ့ၣ်နီၤ လၢကခးတၢ် ဘၣ်ဆၣ်သနာ်က့ဒီး တဟူးတဂဲၤဘၣ်ဒီး လုၢ်အီၣ်ကမျၢၢ် အီၣ်ကမျၢၢ်ကျိၣ်ကမျၢၢ်စ့တဒူၣ်န့ၣ် ဘျီဒီး တပာ်ဖျါထီၣ်စရီနီတမံၤမံၤဘၣ်သ့ၣ်မ့ၢ် ပာ်ဖျါစရီနီတမံၤဝဲလဲၣ်, ပာ်ဖျါနီတမံၤဘၣ်. ဒီးလၢယပှ့ၤန့ၢ်ဒြီတဘ့ၣ်န့ၣ် ယဆိကမိၣ်လၢအဝဲသ့ၣ်ကဟးဒိဝဲဒၣ်ပယီၤအတၢ်လီၢ်တၢ်ကျဲဒီး ကဆှၢကွၢ်န့ၢ်ယၤ, ဒီးယဲခီ မ့ၢ်ယတခီန့ၣ် ယကလီၤဘၣ်လၢတၢ်ကစီၣ်ဝဲ ယဆိကမိၣ်ယတၢ်ဆိကမိၣ်ဒ်န့ၣ်မး, အကတၢၢ်ပှ့ၤဒြီဝဲဟးကွၢ်လၢၤဝဲလၢပှၤပိာ်မုၣ်ဟးလၢကွဲလၢကျဲမုၢ်ခိၣ်အိၣ်ဒံး, ဟးလၢကွၢ်လၢကွဲပှၤပိာ်မုၣ်အီလုၢ်ထံလၢဒၣ် ထံကျိပူၤဒီးလၢကယဲၢ်ဂၤဒံး ယန့ၣ်ဃီဒီး တမ့ၢ်လၢကဟးကွၢ်ဝဲဒၣ်ဒုၣ်ဒါတၢ်အိၣ်တၢ်ဆိးလီၤ. ဟးကွၢ်လီၤဝဲဒၣ်လၢဒၣ်ပှၤပိာ်မုၣ် ဟးလၢကွဲလၢကျဲကပၤဒံး ဒီးလၢခံ တၢ်ဘၣ်မနုၤလၢအဝဲသ့ၣ်မၤဝဲဒ်လဲၣ်ခီဒ်န့ၣ် အဝဲကဖျါဝဲပပျီရှဲရှဲတခါလၢ အဝဲသ့ၣ်တလိၣ်ဟးဃု အဝဲသ့ၣ်တလိၣ်ဟးဃုပယီၤဒီးတၢ် အဃိန့ၣ် န့ၢ်ကလီလီၤဒီး ဟးလိာ်ဆီကွၢ်ဝဲဒၣ်တၢ်ကဲန့ၣ် ယန့ၣ်မး ဒ်န့ၣ်လီၤ. တၢ်ပကတဲလၢ အဝဲသ့ၣ်ဝဲဒၣ် ဘၣ်ဃးလၢဒုၣ်ဒါတကပၤဃီတၢ် တဆိကမိၣ်လၢအဂ့ၢ်ဒီး ယဆိကမိၣ်လၢ လၢညါခါစးထီၣ်လၢသုးက့လွံၢ်ဟီၣ်ကဝီၤလီၤပှီၢ်လၢ 1997 တုၤလၢမုၢ်မဆါတနံၤညါအံၤ မ့ၢ်သုးက့လွံၢ်ဟီၣ်ကဝီၤအပူၤလၢ အဝဲဒၣ် KNU လၢ KNLA တကပၤန့ၣ် မ့ၢ်အဝဲမၤလီၤပှီၢ်ဒုၣ်ဒါဖိတဖျၢၣ်ဖျၢၣ်ယၤလၢကီၢ်ရ့ၣ်ဘျံးတဝဲၢ်န့ၣ် ဝဲလဲၣ် ဒုၣ်ဒါတဲလၢ ဒုၣ်ဒါမၤလီၤပှီၢ် မၤလီၤပှီၢ်ဒုၣ်ဒါအဖီၣ်ဝဲ ဒုၣ်ဒါဟဲအါဒီးဟီ ဒုၣ်ဒါဟဲဆီအါဒီးအဖီၣ်ဟီ လၢ မ့ၢ်န့ၣ် 26 နံၣ်အတီၢ်ပူၤန့ၣ် အဝဲသ့ၣ်မၤပယီၤဖိတလီၤနီတဖျၢၣ်ဘၣ်သ့ၣ် လီၤန့ၢ်နီတဖျၢၣ်ဝဲလဲၣ်. တဖဲတၢ်လီၤပှီၢ်န့ၣ်ဝံၤဒီးဒုၣ်ဒါန့ၣ် ဟဲနုာ်လီၤဖဲဒၣ်သုးက့လွံၢ်ဟီၣ်ကဝီၤန့ၣ် ဟဲဆီလီၤဒီးအတၢ်လီၢ်တၢ်ကျဲန့ၣ်မး တထီၣ်ဝဲနီတဖျၢၣ်ဘၣ်. မ့ၢ်န့ၣ်လၢကကဲပထံၣ်ဘၣ်လၢကၠါမီၤလၢမူဂ့ၤကရၢကရိအသးလၢ ရှါသီၣ်အတီၢ်ပူၤန့ၣ် ပကထံၣ်ဘၣ်ဝဲဒၣ် ရှါသီၣ်အတီၢ်ပူၤန့ၣ် ပကထံၣ်ဘၣ်ဝဲ I love you. အဝဲဒၣ်ရှါသီၣ်အတီၢ်ပူၤန့ၣ် ပကထံၣ်ဘၣ် အဝဲသ့ၣ်ကထီၣ်ဒၣ်ပယီၤဖိတဖျၢၣ် တဲဝဲဒၣ် နဆိကမိၣ်န့ၣ် တၢ်ရဲၣ်တၢ်ကျဲၤတၢ်တဲတခါအံၤန့ၣ် နဆိကမိၣ်အဝဲသ့ၣ်ကမၤဝဲဒၣ် တမၤဝဲဒၣ်ဘၣ်ခီဧါ မ့ၢ် အဝဲသ့ၣ်လဲၤဆီၣ်လၢ KTLA ဒီး တဲလီၤဘၢက့ၤလၢပယီၤခီဧါ တၢ်တခါန့ၣ်ဟီဒ်န့ၣ်ဒီးပာ်ဖျါထီၣ် နတၢ်ဆိကမိၣ်ဒ်လဲၣ် လၢတၢ်စံးတၢ်ကတိၤအဖီခိၣ် လၢတၢ်ဖံးတၢ်မၤတၢ်ဟူးတၢ်ဂဲၤအဖီခိၣ်န့ၣ် ယတၢ်ဆိကမိၣ်ဒ်ထီၣ်မ့ၢ်ဝံၤမးဒီး ယကတဲလၢထီၣ်လီၤမး. ထီၣ်မ့ၢ်ဝံၤမး ပယီၤအဖိမ့ၢ်လီၤမး ယတဲလၢထီၣ်လီၤ. ပယီၤဖိနထီၣ်လိၣ်နဒၢးတၢ်ကါတလဲၤဒၣ် အိၣ်မဲာ်တမံၤခံမဲာ်တမံၤထး မီထး ထီၣ်မၤဖၠိ ပကတဲယလဲၣ်န့ၣ် ဖဲဒၣ် ကမါပျီဒံး မ့ၢ်ဝံၤဒီး အံသၣ်ဃ့ကၠ့ဒီး ပယီၤအဖိအိၣ်ဒီးလိၣ်နဒၢးတၢ်ကါတလဲၤထီၣ် ဝဲတအိၣ်ဖဲမဲာ်တမံၤခံန့ၣ် ပယီၤအဖိအိၣ်ဖဲအခးဒီးလၢ်ဒီး လိၣ်နဒၢးတၢ်ကါတဘၣ်လဲၤဃုထီၣ်လၢ အဃိန့ၣ် ယအဲၣ်ဒိးတဲမး ဒုၣ်ဒါခီန့ၣ်အိၣ်လၢထံဆၢကီၢ်ဆၢ လၢအပူၤကွံာ်န့ၣ် ထိၣ်ခွဲးကွံာ်ခီန့ၣ် အဆီလီၤတီဝဲဒၣ်ဒီး KNDO တရ့းလီၤဆီန့ၣ် အခးဒီးဒုၣ်ဒါဖဲဒၣ်ကဆီဝဲတၢ်လၢယၤန့ၣ် မ့ၢ်ဃိန့ၣ် သုဝဲသ့ၣ်ဃီန့ၣ်တဲဝဲဒၣ်လၢဒၣ် ဖဲဒၣ်ပဟီၣ်ကဝီၤအံၤန့ၣ် ပတ့ၢ်ထီၣ်ဝဲတၢ်ဒုးတၢ်ယၤကဲတဘၣ်. ပဟီၣ်ကဝီၤန့ၣ် ပတ့ၢ်ထီၣ်ဝဲတၢ်ဒုးတၢ်ယၤကဲတဘၣ်. သုမ့ၢ်အ့ၣ်ကဒီးခးဒုၣ်ဒါန့ၣ် လဲၤထီၣ်ခးလၢဒၣ် မုၢ်ဆၢလၢသုးခိၣ်အဲၣ်ကွံဒီးလဲၤထီၣ်မးဒ်သိးကမိၢ်သွ့သ့ၣ် လၢဘီဆူဒိဝဲၢ်ကပၤတမး သုးခိၣ်အဲၣ်ကွံတခီဒီး မ့ၢ်တလိၣ်ခးဘၣ်ဒီးတခးဘၣ်န့ၣ် ဒီးအဝဲဒၣ်ကရ့ကရိတက့ၢ် ထိလိာ်ဝဲသုးကျိၤဆူဒီး ထိလိာ်ဝဲသုးကျိၤဆူ ပကတဲလၢဆူတၢ်လီၢ်န့ၣ်ဒီး သုဝဲသ့ၣ်လဲၤထီၣ်မၤတံာ်တာ်ဝဲဒီး အဃိန့ၣ် ပကတဲဒ်လဲၣ်န့ၣ် အဝဲသ့ၣ်တအဲၣ်ဝဲတၢ်ဒုးတၢ်ယၤမး အဲၣ်ဒိးလၢဒုၣ်ဒါတဖၣ်န့ၣ် ဆီၣ်တံၢ်မၤနၢၤသုဝဲသ့ၣ် မ့ၢ်တဲဝဲလၢခးဒုၣ်ဒါဒုး ပှၤဆှၢညါ video ဃိဝဲတဲ သုးက့လွံၢ်ကခးဒုၣ်ဒါလီၤ. ယတဲန့ၣ်သုးက့လွံၢ်ဒုးတခးဒုၣ်ဒါ သုးက့လွံၢ်ကဘါလီၤဒုၣ်ဒါဟီ မ့ၢ်ကန့ၣ်လၢဘၣ်ဃးဒီးလၢကၠီၤရၣ်လဲၤဒိဝဲဒၣ်တၢ်လီၢ်ဖဲလၢတဲဒၣ်လၢသုးခိၣ်အဲၣ်ခွံ ဒုးအိၣ်ထီၣ် KTLA အဃိသတးန့ၣ် သဝီထံဖိကီၢ်ဖိကမျၢၢ်ကၠိသ့ၣ်တဖၣ်ဘၣ်ဟးဂူာ်ဟးဂီၤတၢ်လီၢ်တခါန့ၣ်မး နဲတၢ်လီၢ်တခါန့ၣ် ဆိကမိၣ်ဒုးနကသ့ၣ်ညါထွဲမးတၢ်ဒုးတခါန့ၣ် တၢ်လီၢ်ဝဲန့ၣ် ပကတဲဒ်လဲၣ်န့ၣ် လၢအပူၤကွံာ်ဒုးန့ၣ် ကမျၢၢ်အိၣ်လီၤမး ကၠိသံအိၣ်လီၤဖဲတၢ်ဒုးတၢ်ယၤန့ၣ်ကဲဒၣ်ဒီး ပကတဲလၢတၢ်ဒုးတၢ်ယၤန့ၣ်ကဲဒၣ်ဖဲန့ၣ် တဘျီခံဘျီဒီး ကမျၢၢ်န့ၣ်ဃ့ၢ်ဒီးဖဲကီၢ်ဆၢ ဃ့ၢ်ဒီးဖဲကီၢ်ဆၢန့ၣ်ဒီး အဝဲသ့ၣ်အိၣ်ဖဲကီၢ်ဆၢန့ၣ်ဒီး လၢခံဒီးတၢ်ဒုးတၢ်ယၤန့ၣ်ကဲဒၣ်ဒီး အဝဲသ့ၣ်ဟဲလီၤဃ့ၢ်လီၤဆူတၢ်ဘီတံၢ်ပူၤဒီး လၢခံဒီးမ့ၢ်ကတဲဒၣ်ခီန့ၣ် သုးခိၣ်အဲၣ်ခွံန့ၣ်ဒွးဝဲဒၣ်လၢ တၢ်ဒုးတၢ်ယၤမ့ၢ်ကဲထီၣ်အသးလၢဒၣ် ပကတဲလၢဒူပူၤသဝီပူၤန့ၣ် တမ့ၢ်တၢ်လၢအညီဘၣ်မး ပကတဲလဲၣ်န့ၣ် ဘၣ်ကီဘၣ်ခဲလၢထံဖိကီၢ်ဖိဒီးကမျၢၢ် ဒီးသုဝဲသ့ၣ်န့ၣ် လှုပ်ရှားဝဲဖဲန့ၣ်ဒီး ကဲလၢ ဆၢကတီၢ်ခဲနံၣ်လီၤန့ၣ် သဝီဖိလၢက့ၤအိၣ်ဝဲတဘူးဘၣ်န့ၣ် ဟဲကဲဒၣ်တၢ်ဒ်လဲၣ် ဟဲကဲဒၣ်လၢသုဝဲသ့ၣ်န့ၣ် ဟးဒိၣ်လၢမံၤပိၢ် ဟးဒိၣ်လၢမံၤပိၢ်လၢ သုးက့လွံၢ်မ့ၢ်အဝဲဒၣ်သုးခိၣ်အဲၣ်ခွံ အဝဲဒၣ် KNDO သုးရ့ၣ်လီၤဆီလဲၣ် ဖဲန့ၣ်အခါ KTLA တအိၣ်ဒံးဘၣ်နီၤ KTLA အိၣ်ဒံးဘၣ်အခါန့ၣ်အိၣ်ဒၣ် KNDO သုးရ့ၣ်လီၤဆီလီၤ. ဖဲဒၣ် အဝဲသ့ၣ်မၤန့ၢ်ဝဲဒၣ်တၢ်စုကဝဲၤတဘျီဝဲန့ၣ်မး ပကတဲဒ်လဲၣ်န့ၣ် မ့မ့ၢ်လၢ KTLA ဟီန့ၣ် ဒိးလီၤဝဲမံၤပိၢ်နီၤ ဒိးလီၤဝဲလီၤ. န့ၣ်ကဲဒိးလီၤဝဲဒၣ်အံသၣ်ဃံအဖီၣ်ကပၤဒံးမတၤဒဲးလီၤ. လၢသဝီပူၤဝဲသ့ၣ်တဖၣ်လဲၣ်န့ၣ်ဒိးလီၤဝဲဘၣ်. တၢ်လၢတၢ်နုာ်လီၤဒိးလီၤဝဲ လၢဒူပူၤသဝီပူၤန့ၣ်အိၣ်ဒၣ်သုးရ့ၣ် 10 အပှၤလီၤမး အဃိန့ၣ် ကွဲဒီးဝဲဒၣ်သဝီဖိက့ၤထီၣ်အိၣ် က့ၤထီၣ်မၤရှဲမၤပျီက့ၤ ဒီးထံဖိကီၢ်ဖိဒီးကမျၢၢ်ဝဲန့ၣ် ဃ့ဝဲဒၣ် တၢ်အၢၣ်လီၤလၢဒၣ် ပက့ၤအိၣ်သ့ ပမၤသ့န့ၣ်ကဲ ပမ့ၢ်ဘၣ်မံၤပိၢ်တဂၤဂၤန့ၣ် သုဟံးန့ၢ်မူဒါဘၣ် ကန့ၢ်ဧါ သုအုၣ်ကီၤသုသးန့ၣ် အဝဲသ့ၣ်တတူၢ်လိာ်ဘၣ်အဃိန့ၣ် ကမျၢၢ်ဝဲက့ၤအိၣ်ဝဲတဘူးက့ၤဘၣ်. မ့ၢ်န့ၣ်အဝဲဃ့ဝဲဒၣ်တၢ်အုၣ်သးလၢသုးက့အိၣ်နီၤ မ့ၢ်လၢသုးက့လွံၢ်ခိၣ်နၢ်အိၣ်နီၤ အဃိန့ၣ် အဝဲသ့ၣ်ကက့ၤအိၣ် မ်ကက့ၤအိၣ်ဝဲဒၣ် ကွဲဒီးဝဲဒၣ်ထံဖိကီၢ်ဖိဒီးကမျၢၢ် လၢဒၣ် သုတၢ်အိၣ်တၢ်ဆိးအလီၢ်ဒီး ဟဲက့ၤထီၣ်အိၣ် ဟဲက့ၤသူၣ်ထီၣ်ဘှီတက့ၢ် ဟဲက့ၤမၤကဆှဲကဆှီတက့ၢ် သုဃီ ဟဲက့ၤမၤကဆှဲကဆှီသုဟီၣ်ခိၣ်ဘၣ် ဘၣ်ဆၣ်န့ၣ်ကဲဒီး ကမျၢၢ်လၢပကတဲလၢအအိၣ်လၢကီၢ်ကၠီၣ်တဲၣ်ဒူၣ်ဝဲကက့ၤထီၣ် ကက့ၤထီၣ်ဘၣ်ဆၣ်န့ၣ် ဃ့ဝဲတၢ်အုၣ်လီၤလၢကဲ သုမ့ၢ်ဖျိးဝဲသုမံၤပိၢ်ခဲလၢာ်ဘၣ်ဒီးပကက့ၤ သုဝဲသ့ၣ်တဖျိးဘၣ်ဒီး သုမံၤပိၢ်ဝဲ နၤဒိးယၤဒိး နၤဒိးယၤဒိး နၤဃုဖျိးဘၣ်လၢၤဝဲလဲၣ် တၢ်ဒိးသခါအကစၢ်အဂၤအါ ဒိးသရၣ်ကထြၢအါဒီး အဃိန့ၣ်ဒီး ကမျၢၢ်ဝဲတဲဝဲဒၣ်လၢမိၢ်တဲဒၣ်ပကက့ၤအိၣ် လၢပကက့ၤအိၣ်ဖီခိၣ်န့ၣ် ဟ့ၣ်အဒိသုကဟံးန့ၢ်ပှၤတၢ်ဘံၣ်တၢ်ဘၢကန့ၢ်ဧါ ဒီးမုၢ်ယဲဟီန့ၣ် တၢ်ကီတၢ်ခဲလၢအဘၣ်ပှၤမ့ၢ်ဂ့ၤ မုၢ်ယဲပမ့ၢ်ယီၢ်ဘၣ်မံၤပိၢ်တဖျၢၣ် သုကဟံးန့ၢ်ပှၤမူဒါ ဘၣ်ကန့ၢ်ဧါ ဘၣ်ကသ့ဧါန့ၣ် အဝဲသ့ၣ်တအၢၣ်လီၤတူၢ်လိာ်ဘၣ်အဃိန့ၣ် ကဲလၢကမျၢၢ်န့ၣ် က့ၤထီၣ်ဝဲတဘူၣ်ဘၣ်ဒ်န့ၣ်လီၤ. မ့ၢ်ကၠီလၢညါခါန့ၣ် သုးခိၣ်အဲၣ်ခွံန့ၣ် အဝဲကဲဝဲဒၣ်ပှၤ KNLA အဝဲဒၣ် KNU အပှၤ KNLA လၢသုးက့လွံၢ်သုးရ့ၣ် 10 အကျါလီၤယၤ. သုးရ့ၣ် 10 အကျါလီၤမး. ဘၣ်မနုၤအဃိသးလၢအဘၣ်ခွဲးထွဲးထီၣ်အသးလၢ KNDO ကဲဝဲဒၣ်ခိၣ်နၢ်မၢလီၤ ခိၣ်နၢ်မၢလီၤလၢဒၣ် ပကတဲဒ်လဲၣ်န့ၣ် လၢဟးဃုထၢတၢ်ခိတၢ်သွဲ ဟးဃုထၢဝဲတၢ်ခိတၢ်သွဲဒီး အဝဲဒၣ်ဟးဃုထၢ ဟးဃုထၢဒီး ရှဲလၢအန့ၢ်သ့ၣ်တဖၣ်န့ၣ် အဝဲဟဲက့ၤဟ့ၣ်လီၤဝဲခဲလၢာ်ဒီး အခါန့ၣ်န့ၣ် ပကတဲလၢသုးရ့ၣ် 10 အခိၣ်န့ၣ် ယဲခီ ယဟဲဘၣ်ကဆူကီၢ်ချၢဒီး အခါန့ၣ်အိၣ်ဒၣ် ဗိုလ်မှူးကဲဒ့ၣ် သုးခိၣ်ဒူနၢ်ဒ့ၣ် အန့ၣ်ကဲန့ၣ် ပှၤလၢအမၢလီၤအီၤတဂၤလၢဒၣ်န့ၣ်မ့ၢ်ဒၣ် ပကတဲလၢသုးခိၣ်ကၠီၤတိ အခါန့ၣ် အဝဲဒၣ်သုးခိၣ်ကၠီၤတိန့ၣ် ကဲဝဲသုးခိၣ်အဲၣ်ခွံအသုးခိၣ်လီၤမး. ဒီးဟဲက့ၤလဲၤထၢဝဲတၢ်ခိတၢ်သွဲန့ၣ်ဝံၤဒီး ဟဲက့ၤဟ့ၣ်အါလီၤဝဲဆူသုးခိၣ်ကၠီၤတိ ဒီးကဲလၢတၢ်ခိတၢ်သွဲအစ့န့ၣ် ထီၣ်ဘးက့ၤဆူ ပကတဲလဲၣ်ဆူ ခိသွဲကျိၣ်စ့ဃီန့ၣ် တဘၣ်လီၢ်ဘၣ်စးဘၣ်. ခီဖျိလၢပှၤထံၣ်ဝဲဒၣ်လၢသုးခိၣ်အဲၣ်ခွံန့ၣ် မၤတၢ်တမ့ၢ်တတီဘၣ်အဃိန့ၣ်မး. ဒီးပှၤ အဝဲသ့ၣ်ပာ်ကမၣ်က့ၤလၢသုးခိၣ်အဲၣ်ခွံယဲၢ်တမး. ပာ်ဒ့ၣ်ပာ်ကမၣ်လၢသုးကွဲးအကွံလၢ မ့ၢ်အတၢ်ဖံးတၢ်မၤဖီခိၣ်န့ၣ် တလီၤတံၢ်လီၤမံဘၣ်. ဒီးပကတဲလၢတၢ်ဂ့ၢ်ကီနပုၢ်ထီၣ်ဝဲန့ၣ်ဒီး တိဝဲတဲလူၤခးက့ၤဝဲဒၣ်သုးကွဲးအကွံန့ၣ် ပယီၤလူၤခးခးဝဲတဲလူၤခးခးဒီး သုးကွဲးအကွံဟီဒီး ဟးစံၣ်အိၣ်လၢခဲကျါတပှီၤကျါအံၤဒီး အဝဲဒၣ် ပကတဲလၢန့ၣ် တုၤလၢဝဲဒၣ်ပှၤလူၤခးယဲန့ၣ်ဘီ အဝဲအိၣ်ဝဲသ့လဲၤဒၣ်လၢသဝီပူၤ ဘၣ်အိၣ်လၢတပှီၤကျါန့ၣ် မ့ၢ်တၢ်ခိတၢ်သွဲဘၣ်မနုၤအဃိသးလၢဝဲကဲထီၣ်အသးလၢ တဲလဲၣ် ပကတဲလဲၣ် တဘၣ်ဂီၢ်ဖီၣ်ဒ့ဘၣ်ဒ်လဲၣ်. မ့ၢ်ခိၣ်နၢ်တကပၤခီ လၢအအိၣ်တကပၤဟီ မ့ၢ်ဝဲလံၣ်အီၣ်ဝဲဒၣ်ဟီ လၢခိၣ်နၢ်တကပၤ လၢသုးရ့ၣ် 10 အခိၣ်အနၢ်တကပၤ မ့မ့ၢ်လၢအဝဲအိၣ်တကပၤခီန့ၣ် လဲၤသးဘၣ်လီၤဘၣ်စးကၠီဒီလီၤ. တၢ်သးမ့ၢ်လၢပှၤတီၣ်ထီၣ်ကဒါလၢအဝဲက့ၤအါဒုက့ၤအတၢ်ခိတၢ်သွဲလၢပျီလီၤ. လၢပှၤအက့ၤပှၤက့ၤတီၣ်ထီၣ်ကဒါလၢတၢ်ဖီခိၣ်အီၤဒုန့ၣ် တဖျါလၢပျီဘၣ်ကဲန့ၣ်နီၤ တဖျါရှဲရှဲဘၣ်. အီဒုဝဲဖျါဝဲဒၣ်ပှၤကညီလၢဟးဃုထၢတၢ်အဃိသတးန့ၣ်ဒီး အပှၤထံၣ်က့ၤဝဲဒၣ်လၢအီၤန့ၣ် န့ၣ်နီၤ. ပှၤ အခီပညီန့ၣ် ပှၤအဲၣ်ဒိးဆီၣ်တံၢ်ကဒါအီၤမးနီၤ. အခီပညီ အဲၣ်ဒိးဆီၣ်တံၢ်ကဒါလၢအီၤန့ၣ်န့ၣ် ကဘၣ်ပှၤကညီအဃိန့ၣ် ပှၤအဲၣ်ဒိးဆီၣ်တံၢ်လၢအီၤယဲန့ၣ် အဖျါယဲန့ၣ်နီၤ. ဒီးယအခါန့ၣ်ခီဒီးတၢ် ပကတဲလၢ နကသုးကွဲးအကွံန့ၣ် အတဲပျးလီၤဝဲဒၣ်အဂ့ၢ်တဘျီလၢအပူၤကွံာ်န့ၣ်မး လၢအဝဲဒၣ်တူၢ်လီၤဆီလီၤဝဲဒၣ် ပကတဲ KNDO သုးရ့ၣ်လီၤဆီတီတီန့ၣ် အဝဲဒၣ် တဲပျးဝဲအဂ့ၢ်အကျိၤဝဲန့ၣ် ဘၣ်ဆၣ်န့ၣ်က့န့ၣ် ယဆိကမိၣ်ဒု ပှၤတနီၤန့ၣ် ပကတဲလၢ ကဖီၣ်ဝဲဒၣ် ကဖီၣ်ဝဲဒၣ် ကလုာ်န့ၣ်ကန့ၢ်တနီၤမးအဃိန့ၣ် အဝဲတဲပျးလီၤဝဲအဂ့ၢ်အကျိၤလၢအဝဲတၢ်လဲၤခီဖျိလၢအပူၤကွံာ်န့ၣ်မး ယဲစ့ၢ်ကီးယတဲပျး ယတဲခဲလၢာ်တဘၣ်စ့ၢ်ကီးဘၣ်မး တၢ်ခဲ သုးခိၣ်အဲၣ်ခွံန့ၣ် လၢညါအဝဲမၤထီၣ်အဝဲဒၣ်ကလဲၣ် KNDO သုးရ့ၣ်လီၤဆီန့ၣ် ပှၤကညီဒီဒူၣ်အပှဲၤဂၤလဲၣ်. ဖဲန့ၣ်ခါန့ၣ် အကဲတမျၢ်ဝံၤလံဧါ ဖဲအမၤထီၣ် KNDO သုးရ့ၣ်လီၤဆီန့ၣ် ဖဲအဝဲဒၣ်ကဲ ဖဲဒၣ်အဝဲဒၣ် ဆီလီၤဝဲ KNDO သုးရ့ၣ်လီၤဆီန့ၣ် န့ၣ်မ့ၢ်တချုးလၢ အဆီဒံးဝဲဒံးခါန့ၣ် အဝဲကဲဝဲတမျၢ်, မ့ၢ်ကဲဝဲတမျၢ်န့ၣ်ဝံၤဒီး အဝဲဟဲက့ၤလီၤအိၣ်လၢဘီတံၢ်, ဒီးလၢခံဒီးထံၣ်ဝဲဒၣ်လၢဒၣ်အပှၤကလုာ်န့ၣ် ဘၣ်တူၢ်ဘၣ်ခီၣ်ဘၣ်တၢ်လၢဒုၣ်ဒါပယီၤအသုး အတၢ်မၤအၢမၤသီအဃိဒီးအဝဲဒၣ် အဂဲၤဆၢထၢၣ်ဒီးတီတီန့ၣ် ဂဲၤဆၢထၢၣ်ဒီးပှၤဃုဂၤလီၤ. အဂဲၤဆၢထၢၣ်ဝဲပှၤဃုဂၤန့ၣ်လၢ ဒီးလၢခံဒီးအဝဲသ့ၣ်ဆဲးကျိးဆဲးကျိးတဂၤသးဒီးသုးခိၣ်နၢၤဒါသ့ၣ်မတၤဒီး အဝဲဒုးအိၣ်ထီၣ်ဝဲလၢ KNDO သုးရ့ၣ်လီၤဆီယဲၢ်န့ၣ်မး, ဒုးအိၣ်ဒီးလၢ KNDO သုးရ့ၣ်လီၤဆီဒီး တဲလၢ KNDO န့ၣ် ကဲဒီးလၢလီၢ်ချၢသးတပၤန့ၣ် မၤဘံမၤဘူလိာ်သး တဲ မ့မ့ၢ်သုးခိၣ်ကျၢၢ်နၢၤဒါမးန့ၣ် ဖျိးဝဲဒၣ်ဘၣ်ဃးလၢဒၣ်ပကတဲလၢ KNDO သုးခိၣ်ကျၢၢ်ဃီန့ၣ် ဖျိးဝဲဒၣ် ဒုးထီလၢအသီတဂၤ ဟဲကဲဒၣ်တၢ်ယိန့ၣ် ဘံဘူစိာ်ဃာ်အဃိန့ၣ်ဒီး တုၤလၢသုးခိၣ်နၢၤဒါဒုးအိၣ်ထီၣ်က့ၤလၢ KTLA ကီၢ်သူလ့ၤသုးမုၢ်ဒိၣ်ဝီဒီး ကဲလၢသုးခိၣ်အဲၣ်ခွံဒီးန့ၣ် အဝဲသ့ၣ် ပာ်လီၤက့ၤဝဲဒၣ် KNDO အဘဲးတစဲးဒဲးမတၤ အခရဘဲးဒဲးမတၤ အခီဒဲးမတၤ ပာ်လီၤဝဲခဲလၢာ်ဒီး အဝဲသ့ၣ်ထီတဂၤလၢဒီး KTLA အဘဲးတစဲးအံၤန့ၣ်မး. မ့ၢ်ညါန့ၣ်လၢနထံၣ်ဘၣ်လၢ သုးက့လွံၢ်ဟီၣ်ကဝီၤပာ်ဖျါထီၣ်ဒၣ်တဲဝဲဒၣ်လၢအသုးမုၢ်သံၣ်ဘိအိၣ်ဒီဒူၣ်ဒီထၢ အဝဲမ့ၢ်ခး KTLA တသးဖိန့ၣ် KTLA လီၤပှီၢ်လၢလီၤ. တၢ်တခါန့ၣ် နဆိကမိၣ်န့ၣ် မတၤတဂၤသုးအါလဲၣ်လၢ သုးက့လွံၢ်ဟီၣ်ကဝီၤအပူၤန့ၣ် မ့တမ့ၢ်ပၣ်ဃုာ်လၢပှၤသုးက့ဃၣ်ဃၢၤဟဲမၤပ့ၤပိာ်တၢ်ဘၣ်, မ့တမ့ၢ်ပၣ်ဃုာ်လၢ BGF သုးက့နွံဟဲထီၣ်မၤပ့ၤပိာ်တၢ်ဘၣ်န့ၣ် သုးက့လွံၢ်ဒုန့ၣ် ဒ်သိးယတၢ်စးကွၢ်ဝဲဒၣ်ခိၣ်နၢ်တဂၤဂ့ၤတဂၤဂ့ၤဒုန့ၣ် အနီၣ်ဂံၢ်နီၣ်ဒွးဒုတအိၣ်အါဘၣ်. လၢသုးက့လွံၢ်တကပၤ သုးက့လွံၢ်တကပၤန့ၣ် တအါန့ၣ် KTLA ဘၣ်. အဃိန့ၣ်ခီဖျိလၢ ဆိကမိၣ်ဝဲသုးခံဖုမး, နဆိကမိၣ်စးသုးခံဖုန့ၣ် ကီး ပှၤကညီသုးဖိလၢအိၣ်လၢ KTLA အပူၤသ့ၣ်တဖၣ်န့ၣ် အါတက့ၢ်ဟဲလၢ KNLA အကျါလီၤ နမ့ၢ်ယၤ လၢက့ၤပျီကဒါသးလဲၣ်. ဘၣ်မနုၤအဃိသးလၢအဝဲဒၣ်ပှၤအိၣ်ဃုဂၤ ပှၤစးထီၣ်သးလၢဃုဂၤလီၤ တုၤလၢကဲထီၣ်ကဒါလၢ တၢ်ကရၢကရိဖးဒိၣ်ဒီတဖုလၢသုးက့ဒီတဘ့ၣ်အကျါန့ၣ် သုးအါန့ၢ်မးဒံးလၢကရၢမိၢ်ပှၢ်လဲၣ်န့ၣ် လၢတၢ်တခါန့ၣ် နတၢ်ထံၣ်အိၣ်ဒ်လဲၣ် လၢတၢ်ကရၢကရိတခါအဖီခိၣ်န့ၣ် လၢတၢ်ကရၢကရိဖီခိၣ်တခါအဖီခိၣ်ဒ်ပကတဲလၢ KTLA ဃီဒီးဂဲၤဆၢထၢၣ်လၢတၢ်မ့ၢ်တၢ်တီမး, ဂဲၤဆၢထၢၣ်လၢတၢ်မ့ၢ်တၢ်တီဒီးဂဲၤဆၢထၢၣ်လၢ ပကတဲန့ၣ်ကခးဒုၣ်ဒါလီၤမး, မ့ၢ်န့ၣ်ကခးတၢ်အဒုၣ်အဒါလီၤမး. အဃိန့ၣ်ဒီး ပကတဲလၢပှၤသ့ၣ်ညါလၢဒၣ်ဝဲဒၣ် ဂဲၤဆၢထၢၣ်ဒီး လၢကမျၢၢ်အဂီၢ်, မ့ၢ်အဝဲဂဲၤဆၢထၢၣ်လၢကမျၢၢ်အဂီၢ်ဒီးအဝဲဒၣ် ပကတဲဒ်လဲၣ်န့ၣ် အဝဲဒၣ်ကခးဒုၣ်ဒါဒီး ပှၤဟဲက့ၤလူၤက့ၤအီၤဒီး ပှၤအဲၣ်ဒိးမၤ ပကယဲန့ၣ် ပှၤအဲၣ်ဒိးခးဝဲဒၣ်သုးမီၤစိရိၤဒီး ပှၤဟဲက့ၤဆူအဝဲသ့ၣ်အိၣ်ယဲန့ၣ် မ့မ့ၢ်လၢသုးက့လွံၢ်ဃီဒီး အခဲအံၤနံၣ်န့ၣ် သုးက့လွံၢ်န့ၣ် ဆၢကတီၢ်ဝဲအံၤလီၤနီၤ, ဃ့ၢ်ဒီးဖဲဒၣ်ဘီယၤခးဃုဂၤနွံဂၤ, ဖဲဒၣ်အပူၤကွံာ်တသီခံသီနီၤမး, အဃိန့ၣ် ဒီးယစးကွၢ်န့ၣ် ဘၣ်မနုၤအဃိလၢနဘၣ်ဃ့ၢ်လဲၣ်, ပဘၣ်ခးက့ၤပပှၤကလုာ်ဒီး ပခးတကဲဘၣ် တဲဝဲဒၣ်, ဃ့ၢ်ခဲနံၣ်အဃ့ၢ်န့ၣ် တဒီးဘၣ်ဖီၣ်လၢယိၤကီၢ်န့ၣ် ဖဲတနံၤဝဲန့ၣ် လၢသုဝဲသ့ၣ်ခီန့ၣ် မ့ၢ်မဟါန့ၣ် မ့ၢ်ဖီၣ်ဝဲဒၣ်လွံၢ်ဂၤ, ယိၤပလဲၤဖီၣ်မးယဲန့ၣ် ဘၣ်မနုၤလၢယိၤပလဲၤဖီၣ်လီၤ. သုဝဲသ့ၣ်ဃ့ၢ်လီၤလၢကီၢ်ကၠီၣ်တဲၣ်ဝံၤန့ၣ်မး. အန့ၣ်အဝဲအိၣ်လၢသုးက့လွံၢ်ဟီၣ်ကဝီၤတကပၤနီၤ ပှၤတဒူၣ်ဝဲန့ၣ်. ယဆိကမိၣ်ဒုးတုၤလၢအဝဲသ့ၣ်အိၣ်လၢသုးက့လွံၢ်ဟီၣ်ကဝီၤအပူၤ တုၤလၢအဝဲသ့ၣ်ဘၣ်စံၣ်ဖျိးဒီး အဝဲသ့ၣ်ဘၣ်တဲထီၣ်က့ၤဝဲဒၣ်လၢ ယကဘၣ်က့ၤခးကဒါယပှၤကလုာ်အဃိန့ၣ် ယမၤတၢ်ပၢၢ်ဆၢနာ်က့ အရ့အဝဲဒၣ်အဘျုးတအိၣ်ဘၣ်လၢယဂီၢ်. အဃိသတးန့ၣ် နမ့ၢ်ဘၣ်တဲန့ၣ် ခဲခဲမုၢ်မဆါတနံၤအံၤ သုးက့လွံၢ်အခိၣ်နၢ်တဖၣ်မ့ၢ်တဲလၢ ပတက့ၤခးကဒါ KTLA ဘၣ်န့ၣ် နဆိကမိၣ်နကနာ် ယဲဒုးယတနာ်ဘၣ်. တၢ်အတဲဝဲလီၤဒီး အဝဲန့ၣ်ယဒိးန့ၢ်ဘၣ် တၢ်ကစီၣ်လၢသုးက့လွံၢ်အခိၣ်နၢ်တဂၤမး, သုးခိၣ်အဲၣ်ကွံန့ၣ် ဟဲက့ၤမ့ၢ်ဂ့ၤ တဟဲက့ၤမ့ၢ်ဂ့ၤန့ၣ် ကဘၣ်သံလီၤ. မ့ၢ်ဟဲက့ၤ မၤတံၤမၤသကိးန့ၣ် အဝဲကဘၣ်သံလီၤ. မ့ၢ်တဟဲက့ၤဝဲန့ၣ် ကဘၣ်သံလီၤမး. သုးခိၣ်အဲၣ်ကွံ သုးခိၣ်ပၢ်မှံ ဒီးအကျါန့ၣ်ပာ်ဃုာ်ဒီးသုးခိၣ်တရံးခိၣ် ခံသုးခိၣ်ကီၢ်ရီရီတဂၤ တၢ်သၢဂၤဝဲန့ၣ်မး. အဝဲသ့ၣ် အဝဲသ့ၣ်လီၤကီဝဲဒၣ်နီၤ. မ့ၢ်တဲဝဲန့ၣ် သုးခိၣ်အဲၣ်ကွံ သုးခိၣ်ပၢ်မှံဒီး သုးခိၣ်ကီၢ်ရီရီန့ၣ် အဝဲသ့ၣ်မၤမံန့ၢ်န့ၣ် အပှၤတဖၣ်န့ၣ် ကလဲၤဝဲဒၣ် ခူလိာ်လီၤ. ကဲသိးဒီးလၢအိၣ်တနံၤနၤလၢယၤ ပတဲသကိးဘၣ်တၢ်လၢ အဝဲဒၣ် ကၠီဆဲးဆဲးအံၤ ကၠါမီၤမးနီၤ, သုးခိၣ်ကၠါမီၤန့ၣ် အဝဲတဲဒၣ်အပိစၢ်န့ၣ် အခီပညီန့ၣ် အမ့ၢ်ဘၣ်ခးကဒါအပှၤကလုာ်နာ်က့ အဝဲကခးလီၤ. ဘၣ်မနုၤဃိသးလဲၣ် အဝဲတဲဒၣ်လၢ ပတသ့ၣ်စးဖီၣ်လၢကရၢမိၢ်ပှၢ်အဖီခိၣ်ဘၣ်, လၢသုးဖိတဂၤဖီၣ်ထီၣ်စုကဝဲၤလၢ ခိၣ်နၢ်မ့ၢ်မၢလီၤန့ၣ် ပှၤကလုာ်အီၤဒီးတထံၣ်ဘၣ်, ဒုၣ်ဒါအီၤဒီးတထံၣ်ဘၣ်, မ့မ့ၢ်လၢသုးဖိကဲန့ၣ်တဂၤန့ၣ် နဆိကမိၣ်ခါဆူညါကမၤလၢအထံကီၢ်ဒီးပှၤကလုာ်အဂီၢ် ကဲထီၣ်ခိၣ်နၢ်ဒ်လဲၣ်တကလုာ်လဲၣ်. ဆိကမိၣ်ကဲထီၣ်ခိၣ်နၢ်လၢအဘျုးအဖှိၣ်တအိၣ်ဘၣ်မး, မ့ၢ်တဲဒၣ်လၢကဲခိၣ်နၢ်လၢအဘျုးအဖှိၣ်တအိၣ်ဘၣ်. ဝဲဒၣ်ကဲသိးဒီးပှၤ ပမ့ၢ်ဟးတဲလၢသုးမုၢ်သံၣ်ဘိတဂၤဘၣ်တဂၤန့ၣ် မ့ၢ်တဲဘၣ် မ့မ့ၢ်ပဒုၣ်ဒါဒုးပခး မ့မ့ၢ်ပပှၤကညီဒုး ဆၢထၢၣ်လၢတၢ်မ့ၢ်တၢ်တီပတခးဘၣ်ဒုးဝဲန့ၣ် ဆိကမိၣ်ဒုး ကဲထီၣ်ခိၣ်နၢ်လၢအဂ့ၤတဂၤသ့နီၤ. မ့မ့ၢ်လၢယခိၣ်ယနၢ်မၤတၢ်တလိၤတဘျၢဘၣ်, မၤတၢ်တလိၤတဘျၢဘၣ်, ဒီးအဝဲဒၣ်ယကစဲးမၤပိာ်အဝဲသ့ၣ်ခံ ယကလူၤပိာ်ထွဲအဝဲသ့ၣ်ခံလီၤ. နဆိကမိၣ်န့ၣ်သုးဖိဒ်န့ၣ်တကလုာ်န့ၣ် အလဲၤမၤတၢ်ပၢၢ်ဆၢနာ်က့ အဝဲအဘျုးအဖှိၣ်လၢအထံကီၢ်ဒီးပှၤကလုာ်အဂီၢ်ဒ်လဲၣ်. အဘျုးအဖှိၣ်တအိၣ်ဘၣ်. အဃိန့ၣ် နဲကဲသိးဒီးလၢနကဲဘၣ်သုးဖိသုးတဂၤမ့ၢ်နီၤ, နအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးသုးမုၢ်သံၣ်ဘိလၢထံလီၢ်ကီၢ်ပူၤ သုးက့ 1 တုၤလၢ 7, ခိၣ်နၢ်လၢအတမၤတၢ်မ့ၢ်တၢ်တီဘၣ်န့ၣ် ပမ့ၢ်အိၣ်ဒီးလၢအတၢ်အစုဒုၣ်တီၤလိၤဖးလၢ်တုၤလၢမုၢ်မဆါတနံၤညါ ယဲသိးပကၠီၤကဖီထီၣ်အဝဲသ့ၣ်တၢ်မၤအၢမၤသီပကစၢ်ပှၤကလုာ်ကဒဲကဒဲ နဆိကမိၣ်အဘၣ်ယဲန့ၣ်. ဘၣ်ဘၣ်. ပအိၣ်ဒ့အါလၢအဝဲသ့ၣ်စုဒုၣ်တီၤဖးလၢ်ဒီး အဝဲသ့ၣ်ဂံၢ်အဘါဒ့ဆူမဲာ်ညါ. အဃိန့ၣ် ယဆိကမိၣ်ပှၤကညီလၢသ့ၣ်ညါလီၤသးလၢ ယတသ့စးဖီလၢယခိၣ်နၢ်ဖီခိၣ်ဘၣ်, ယခိၣ်နၢ်မၤတဂၤနာ်က့ ယကမၤလီၤ. အဃိသတးန့ၣ် တထူးခြားလၢအဝဲပၢနုာ်အပှၤကလုာ်လၢကုၢ်အလီၢ်ဘၣ်မ့ၢ်ဧါ. မ့ၢ်. အဃိန့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲဒၣ် ယဆိကမိၣ်န့ၣ် ကြၢးလၢအိးထီၣ်အမဲာ်သၣ်ချံ ဒီး ဘၣ်ဃးဒီးခိၣ်အနၢ်တၢ်ဖံးတၢ်မၤမ့ၢ်နီၤ. ဒီးပကတဲလၢန့ၣ် သုးက့ 4 အသုးအနီၣ်ဂံၢ်နီၣ်ဒွးန့ၣ် စှၤဆံစှၤန့ၣ် သုဝဲသ့ၣ်ဟးဃုထံဆူၣ်ထံစိးဝဲဒၣ်သုးမး, ဒ်သိးဒီးပကတဲဒ်သိးဒီး ပီချိဟီၣ်ကဝီၤန့ၣ်, တၢ်လၢပီချိဟီၣ်ကဝီၤန့ၣ် သဝီတဖျၢၣ်တဖျၢၣ်န့ၣ် အိၣ်ဒၣ်အဒ့ကရၢန့ၣ်မး, အကဝီၤရၢန့ၣ်မး, ထုးဝဲတကဝီၤန့ၣ် လွံၢ်ဂၤလွံၢ်ဂၤ ဒ်သိးဒီးဃီၣ်ထံမ့ၢ်ဂ့ၤ ထူလၢာ်မ့ၢ်ဂ့ၤန့ၣ်, တဲဝဲခီန့ၣ် တဲဝဲဒၣ်လၢတၢ် က့ၤဒုးထီၣ်ဝဲတၢ်မၤလိဘၣ်ဃးလၢသဝီအတၢ်ဘံၣ်တၢ်ဘၢအဖီခိၣ်, ကထီၣ်ဝဲတၢ်မၤလိ 3 လါဒီး ကမၢဟဲက့ၤကဒါကလီၤ. အဃိန့ၣ် ဟ့ၣ်ဒုးထီၣ်ဝဲတၢ်မၤလိ တုၤ 3 လါတကးဒံးဘၣ် တုၤမုၢ်မဆါတနံၤတပျဲက့ၤဘၣ်, ပှၤမ့ၢ်ကတဲလၢပှၤထီၣ်တၢ်မၤလိတနီၤနီၤအိၣ်ဒီးဖိဒီးမါ, အိၣ်စ့ၢ်ကီးဒီးဟံၣ်ဖိဃီဖိ, အိၣ်စ့ၢ်ကီးဒီးမိၢ်ဒီးပၢ်ဒီး အ့ၣ်ဒိးထံၣ်ဘၣ်စ့ၢ်ကီး ဖိသ့ၣ်မါသ့ၣ် မိၢ်သ့ၣ်ပၢ်သ့ၣ်မး, ဘၣ်ဆၣ်အဝဲသ့ၣ်တၢ်ခွဲးတၢ်ယာ်တအိၣ်လၢကဟဲက့ၤထံၣ်ဘၣ်အဂီၢ် တၢ်ကဟဲကဲထီၣ်သးဒ်န့ၣ်မး. အဝဲဒၣ်အံၤကစၢ်နၤ အဝဲဒၣ်ဘၣ်ဃးဒီးဒ့မုၣ်ဖိတဂၤလၢ တမျၢ်တဖှဲးန့ၣ်မး, အမိၢ်တမျၢ်တဖှဲးန့ၣ် ဖီၣ်န့ၢ်ဝဲဒၣ်ပှၤ KTLA ဖိဃိးဂၤ အူလီၤလၢခံလီၤပျၢ်က့ၤဝဲလၢဖိသၣ်မုၣ်ဖိတဂၤန့ၣ်, ဖိသၣ်မုၣ်ဖိတဂၤန့ၣ် ဘၣ်မနုၤအဃိသးလၢအဝဲဟဲက့ၤဘျီဒုး, အဝဲဟဲက့ၤလၢကျဲဘျီဒုး, အဝဲတုၤလၢဟံၣ်ဘျီ အဝဲတၢ်ဆူးတၢ်ဆါကဲထီၣ်သး ထီၣ်တၢ်ဆါဟံၣ်စံၣ်လီၤလံခဲအံၤ ဘၣ်မနုၤအဃိသးလၢ အဝဲဘၣ်ဆူးဘၣ်ဆါဒ်လဲၣ်. လၢတၢ်ဂ့ၢ်တခါန့ၣ် ဖီခိၣ်ဟီဒုန့ၣ် ပဘၣ်နၢ်ဟူလၢခိၣ်နၢ်သ့ၣ်တဖၣ်ဆဲးကျိးလိာ်သးလၢအမိၢ်အပၢ် ဆွေမျိုး နီတဂၤလဲၣ်. လၢအဝဲဒၣ်လၢအိၣ်တဘျီန့ၣ်ခီဒုတဲလၢသုးခိၣ်ဖိလ့မၤစၢၤဒ်အံၤဒ်န့ၣ် တုၤခဲကဲအီၤဒုဖိသၣ်မုၣ်တဂၤဒီး အိၣ်လၢဟံၣ်ဆိက့ဒီး တထံၣ်လၢပှၤလဲၤစးပရၢနီတဂၤလဲၣ်. ဖိသၣ်မုၣ်ဖိန့ၣ် ဒ်သိးဒီးယမၤန့ၢ်ဘၣ်တၢ်ကစီၣ်အသိးန့ၣ် တချုးလၢဟဲက့ၤဒံးဘၣ်န့ၣ် ပှၤဟ့ၣ်ထွဲအီၤဒီးထံဖိတဘိ, မ်ထံဝဲန့ၣ်န့ၣ် ဘၣ်တၢ်ပီးလီၤသးအခိၣ်လံန့ၣ်ဝဲဒၣ်, မ့ၢ်ထဲလီၤတံၢ်ထဲလၢယတဲတဘၣ်ဘၣ်, နကတဲစးကွၢ်နီၢ်ကီၢ်ဒီး ပှၤဆှၢယတၢ်ကစီၣ်ဒ်န့ၣ်မး, အဃိန့ၣ် အဝဲဟဲက့ၤဒီးအီၣ်ဘၣ်ထံန့ၣ် ဟဲက့ၤတုၤန့ၣ်ဒီး ကဲလၢတနီၣ်သူၣ်နီၣ်သးဘၣ်ဒီး ပကတဲလၢန့ၣ် ဘၣ်တၢ်ဆှၢယတၢ်ဆါအံၤ လဲၤတၢ်ဆါအံၤတၢ်အဘူးတၢ်လဲန့ၣ် အိၣ်ဒၣ်လၢဒၣ် သုးခိၣ်အဲၣ်ဖိ ဆီၣ်ထွဲမၤစၢၤဝဲဒၣ်လၢတၢ်ဆါဟံၣ်အဘူးအလဲ မ့ၢ်ဂ့ၤ တၢ်လဲၤတၢ်က့ၤအဘူးအလဲယါန့ၣ်မး, ဒီးအဝဲဟဲက့ၤဒၢးဝဲချံဖိနီၢ်ဖိန့ၣ် အိၣ်ဒၣ်သုးခိၣ်အဲၣ်ဖိတဂၤအတၢ်ဆီၣ်ထွဲမၤစၢၤလီၤမး. ဒီးခဲနံၣ်အံၤဒ်ယဒိးန့ၢ်ဘၣ်ကဒီးတၢ်ကစီၣ်တခါလၢ တၢ်ပိာ်မုၣ်ဖိတဂၤန့ၣ် လဲၤထီၣ်န့ၣ်ကဲတၢ်ဆါဟံၣ်န့ၣ်ကဲန့ၣ် ဟဲက့ၤတုၤန့ၣ် တဘၣ်လီၢ်ဘၣ်စးဒံးဘၣ်မး တဲဝဲဒၣ်. အဃိန့ၣ် တဟါဝဲခီန့ၣ် ပကတဲလၢသုဝဲဒီးတနံၤညါန့ၣ် ယမ့ၢ်လဲၤထံၣ်ဒီးဖိသၣ် တၢ်ပိာ်မုၣ်ဖိန့ၣ်ဒီး ယမ့ၢ်တဲသကိးဒီးယၤ ယကစးကွၢ်လၢတၢ်ဂ့ၢ်န့ၣ်အဖီခိၣ်န့ၣ်မး လၢအတၢ်ဆူးတၢ်ဆါဖီခိၣ်န့ၣ် ဘၣ်လီၢ်ဘၣ်စး တဘၣ်လီၢ်ဘၣ်စးမး. အဃိန့ၣ်ပှၤလၢအံၤခီန့ၣ် စးကွၢ်ယၤလၢဒၣ်မ့ၢ်တၢ်အလီၤတံၢ်ဧါတလီၤတံၢ်ဧါန့ၣ်မး. လၢအဝဲသ့ၣ်ပျၢ်ဝဲဒၣ်လွံၢ်ဂၤဝံၤ အိၣ်တ့ၢ်က့ၤဝဲဒၣ်လွံၢ်ဂၤအဖီခိၣ်န့ၣ် အဝဲဒၣ် အဝဲသ့ၣ်တဲလၢတၢ်ကစီၣ်ပူၤအီၤဒုး တမၤဆူးမၤဆါဘၣ် ခီဖျိလၢကဲပှၤကညီကဒဲကဒဲအဃိန့ၣ်, ဒီးအဝဲဒၣ် အဝဲသ့ၣ်ပကတဲလဲၣ် ဖီၣ်တံၢ်ဃာ်ဝဲဝံၤကပျၢ်ဝဲ ဘၣ်ဆၣ်သနာ်က့တုၤလၢမုၢ်မဆါတနံၤညါတပျၢ်ဘၣ်. ဒီးဖဲလၢအဝဲသ့ၣ်အိၣ်တ့ၢ်လွံၢ်ဂၤအကျါန့ၣ် ပၣ်ဃုာ်လၢဖိသၣ်တဂၤ ဖိသၣ်တဂၤန့ၣ်အိၣ် 13 နံၣ်ဘျဲၣ်နုာ်လီၤ 14 နံၣ်မး, အဝဲကဲဝဲဖိသၣ်လီၤမး, တမ့ၢ်အဝဲကဲ KTLA သုးဘၣ်တၢ်တဂၤန့ၣ်. ကဲသရၣ်ဝဲဒၣ်ယဒိးန့ၢ်ဘၣ်ဟ ယသံကွၢ်ဝဲဒၣ် အဝဲဒၣ် ညီကလဲၣ်လၢသုးရ့ၣ်ပူၤလၢ ပှၤကညီလၢပှၤဖီၣ်န့ၢ်လၢသုးခိၣ်ဖိတဂၤန့ၣ်မး, အီၤန့ၣ် တမ့ၢ်အဝဲကဲသုးဘၣ်မး, အဝဲကဲဒၣ်ဖိသၣ်လၢဟးပိာ်ပှၤဒူၣ်န့ၣ်အခံယဲန့ၣ်လီၤ. တၢ်အဝဲသ့ၣ်အိၣ်လၢယိၤကီၢ်တကပၤခါက့ၤဒံဧါ, ဒီးတၢ်တဂၤန့ၣ်ခီဒုန့ၣ် အမိၢ်န့ၣ် ဟဲထံၣ်အီၤတတၢတဘျီန့ၣ် ပှၤတဒိးထံၣ်ဘၣ်, ခံဘျီတဘျီန့ၣ် ပှၤဒိးထံၣ် ပှၤတဒိး ပှၤဒိးထံၣ် သၢဘျီဘျီန့ၣ် ပှၤတဲလၢ အဝဲဘၣ်သးက့ၤလၢဟံၣ်ဘျီ ပှၤကိးအမိၢ်ဒီး အမိၢ်လဲၤထီၣ်ဒီးဘျီဒီး ပှၤတပျဲဟဲက့ၤဒံးဘၣ်. နဆိကမိၣ်ဝဲလၢတၢ်ဂ့ၢ်တခါန့ၣ် ဖီခိၣ်လၢတၢ်ကစီၣ် အဝဲဒ်မ့မ့ၢ်လၢအဝဲသ့ၣ်မ့ၢ်မၤဝဲ ဒ်သိးဒီးလၢအဝဲသ့ၣ်တဲလီၤလၢတၢ်ကစီၣ်ပူၤလၢ ပှၤကညီကဒဲကဒဲ ပတမၤဆူးမၤဆါဘၣ်ဒ်အံၤဒ်နုၤလၢ ကဲသိးဒီးလၢဘၣ်ဃးဒီးသုးခိၣ်တတ့ အဝဲသ့ၣ်ဖီၣ်ဝဲဒၣ်လၢညါခါန့ၣ်မ့ၢ်နီၤ ပမ့ၢ်က့ၤမၤ ပမ့ၢ်က့ၤကွၢ်ကဒါဝဲဒၣ်ပကတဲလဲၣ် အဝဲပကတဲလဲၣ် အဝဲစဲးလီၤသးတစဲးမး. မ့မ့ၢ်ဒ်န့ၣ်ခီန့ၣ် နဆိကမိၣ်ပှၤလွံၢ်ဂၤန့ၣ် ကြၢးလၢအဝဲသ့ၣ်ဖီၣ်ဃာ်ဝဲဧါ တကြၢးဝဲလၢဖီၣ်ဃာ်ဝဲဒၣ်ဘၣ်. ဟ့ၣ်အဒိန့ၣ် ပဖီၣ် ပမ့ၢ်ထံၣ်လၢ ဒုၣ်ဒါပယီၤ မ့ၢ်ဖီၣ်ဝဲဒၣ်အဒုၣ်အဒါဒ်န့ၣ် ပထံၣ်န့ၣ် ပသးကလဲၤတမျိုးမး. အခဲက့ၤန့ၣ် ပကတဲလဲၣ် ကညီဖိကဒဲကဒဲ ဘၣ်ဖီၣ်လဲၤက့ၤသးဒီး ဘၣ်မၤအၢမၤသီလဲၤက့ၤသးဒီး ယကနၣ်ဝဲယကွၢ်ဝဲယသးဒုး ဖဲဖျါတမျိုးမး. မ့မ့ၢ်လၢပဒုၣ်ပဒါမ့ၢ်ဖီၣ်န့ၢ်ဃီန့ၣ် ပကတဲမးလၢဒၣ် အဝဲန့ၣ်ခီပဒုၣ်ပဒါ ပမၤတဘၣ်ဘၣ်. အခဲန့ၣ် ကညီဖိကဒဲကဒဲဒီးဖီၣ်လိာ်သးဒီး ယဆိကမိၣ်ဒ်လၢ တမၤအၢမၤသီဝဲဒၣ် တဒူဝဲတတီၢ်ဝဲဒုး ယတနာ်ဘၣ် နကွၢ်တသကိးတ့တ့န့ၣ် ပကတဲလၢတၢ်နလီၤလၢဒ့ၣ်ကျါ နဘၣ်ကိးသီဒ့ၣ် နလီၤလၢညၣ်ကျါ နဘၣ်ကိးသီညၣ်ဒီး အဃိန့ၣ် အဝဲပှၤမၤအၢမၤသီန့ၣ်က့ အဝဲတဲဝဲကဘူၣ်လၢတၢ်နအိၣ်လၢအကိးအကျါဒီး မ့ၢ်ဝဲ မ့ၢ်ဘျီဒုးဘၣ်ဃးဒီးဖိသၣ်တဂၤန့ၣ်ခီဒုန့ၣ် အဝဲဒၣ်ပကတဲလဲၣ် အမိၢ်န့ၣ် ကဟဲကိး ဟဲကိးအဆၢကတီၢ်န့ၣ် လၢသၢဘျီတဘျီတဲလၢကက့ၤ အဝဲကဒိးက့ၤဝဲဒၣ် ဘၣ်ဆၣ်သနာ်က့တုၤလၢပှၤမိၢ်ဟဲတုၤဘျီန့ၣ် တဲဒၣ်လၢအဝဲကထိဆိးဃာ်ဝဲဒၣ် 6 လါ နဆိကမိၣ်လၢဘၣ်မနုၤအဃိသးလၢဘၣ်ထိဆိးဝဲဒၣ် 6 လါညါလဲၣ် အဝဲကဲဒၣ်ဖိသၣ်ကမျၢၢ်ဖိတဂၤလီၤန့ၣ် ဒီးအဝဲဒၣ်ပကတဲဒီး သုဝဲသ့ၣ်အဲၣ်ဒိး အဝဲသ့ၣ်အဲၣ်ဒိးဆ့ဆိဝဲဒၣ်ဒ်သိးဒီး ပကတဲလဲၣ် ကထဲကးဝဲဒ်သိးဒီးအမိၢ်အဖိမ့ၢ်ဂ့ၤ ဒ်သိးဒီးကဟဲအိၣ်ဒီး ကမၤတံၤမၤသကိးဒီးသုဝဲသ့ၣ်ဒ်န့ၣ်သ့ အဃိန့ၣ် မဟါန့ၣ် ယကကွၢ်ဒီးအသုးရ့ၣ်ခိၣ်န့ၣ် ပှၤလွံၢ်ဂၤဝဲန့ၣ် ယကကွၢ်သုးရ့ၣ်ခိၣ်န့ၣ် ယတဲလၢနပှၤလွံၢ်ဂၤန့ၣ် ထူၣ်ဖျဲးယါတထူၣ်ဖျဲးဘၣ် တၢ်ကနၣ်ဝဲ မ့ၢ်မၤသံဝဲန့ၣ် ကရှင်းတစဲး မ့ၢ်တဲဝဲဒၣ် ပမၤကတၢ်ဆူညါကသ့အဂီၢ်မး တဲဝဲဒၣ် ပကလဲၤဆူညါကသ့အဂီၢ် အခဲန့ၣ် လၢတပျဲထီၣ်ဝဲဘၣ်ဒီး မၤသံတမၤသံဝဲဒီး နကမၤတၢ်ဆူညါအဂီၢ်ဒီး နမၤတသ့ဘၣ်. အဃိန့ၣ် မ့ၢ်ပကတဲလဲၣ် မ့ၢ်မၤသံဝဲန့ၣ် ကရှင်းတစဲးမး တဲန့ၣ်ယၤန့ၣ်လီၤ. ဘၣ်ဒီးအဝဲသ့ၣ်ဆဲးကျိးလိာ်သးန့ၣ်ယၤ အဝဲဒၣ် KTLA သုးရ့ၣ်ခိၣ်လၢအဝဲဒၣ်သုးရ့ၣ် 10 သုးရ့ၣ်ခိၣ်န့ၣ် အဝဲန့ၣ်ဒ်ယကကွၢ်ဘၣ် လၢအပူၤကွံာ်ဒ်ဆဲးကျိးသးန့ၣ် ဝဲခဲနံၣ်ဒ်ဆိကမိၣ်ဆဲးကျိးသးန့ၣ် အဝဲဒၣ်ယဲယကဲသိးဒီးလၢယနၢ်ဟူဘၣ်န့ၣ်ဟီဒုန့ၣ် ပှၤသဝီဖိတဂၤလၢအဝဲ ဆဲးကျိးသးလၢသုးရ့ၣ် 10 န့ၣ်မ့ၢ်နီၤ, တဲဒၣ်လၢပှၤတဒူၣ်န့ၣ် အဝဲမ့ၢ်လၢဖိသၣ်ဖိတဂၤန့ၣ်လၢ အဝဲဒၣ်တၢ်ဒီမါဝၤခံဂၤန့ၣ်ဟီဒုန့ၣ် အဝဲသ့ၣ်ကဘၣ်ဆဲးဆၢဝဲဒၣ် 6 လါ, ဒီးမ့ၢ်လၢသုးခိၣ်ဖိတဂၤလၢအဝဲသ့ၣ်တဲလၢမၤသံသဝီဖိ မၤသံတၢ်ပယီၤတၢ်မဲာ်ချံဘၣ်ဆၣ်သနာ်က့ ထဲလၢတၢ်မၤသံကသဝီဖိအဃိန့ၣ် တၢ်တဂၤန့ၣ်ဟီဒု ခံဝဲတၢ်ကမၣ်ဒ်လဲၣ်ဟီဒုန့ၣ် အဝဲသ့ၣ်တသ့ၣ်ညါနီတဂၤဘၣ်မး. အဃိန့ၣ် ပကတဲလၢသုးရ့ၣ်ခံအသုးရ့ၣ်ခိၣ်ဒီး အဝဲဟီမိၢ်တဲတခီန့ၣ် အဝဲအဲၣ်ဝဲဒၣ်တၢ်ဃူတၢ်ဖိးမး, ဒ်သိးဒီးကမၤနၢ်ပၢၢ်ဒီးသုးရ့ၣ် 10, မၤနၢ်ပၢၢ်ဒီးတၢ်ဒီးသုးက့လွံၢ်ဒီး ဒ်သိးဒီးအဝဲတၢ်လဲၤတၢ်က့ၤ, မိၢ်တဲန့ၣ် အဝဲအံၤဒီးလၢ နမ့ၢ်တခးပယီၤဘၣ်ဒီးအိၣ်လၢနလီၢ်, သးခးပယီၤဒီးသးကခးပယီၤလီၤ. အဃိန့ၣ် ခီဖျိလၢအဝဲမၤနၢ်ပၢၢ်ဒီးတၢ်ဒီး ပကတဲလၢသုးရ့ၣ် 10 ဖဲဟီၣ်ကဝီၤန့ၣ်မး သုးရ့ၣ် 10 ဖဲဟီၣ်ကဝီၤဒ်သိးလါထီၣ်ဒ် ကၠီပှၤလၢအဝဲသ့ၣ်မၤနၢ်ပၢၢ်ဒီးယါန့ၣ်ဒီး ခီဖျိလၢအဝဲသ့ၣ်မၤနၢ်ပၢၢ်တၢ်ဖီခိၣ်န့ၣ် ခီဖျိလၢအသုးက့ခိၣ်န့ၣ် ခံကမၣ်က့ၤဝဲလၢဒၣ် မုၢ်ဆ့ၣ်ခီဒီးသုးရ့ၣ်ခံအသုးရ့ၣ်ခိၣ်န့ၣ် ကလဲၤကွံာ်ဆူ MCA အကျါဒ်န့ၣ်မး. မ့ၢ်ကဲန့ၣ် ဘၣ်ဃးဒီးလၢထံဆၢကီၢ်ဆၢ ပှၤဟး ပှၤထံဆၢကီၢ်ဆၢလၢ ဘူးထီၣ်လၢယိၤကီၢ်တကပၤ ပှၤသုးရ့ၣ် 10 ဟးဆှဲဘိတဒူၣ်န့ၣ် ကမျၢၢ်သ့ၣ်တဖၣ် ကအုကစွါရၤမး နဲနထံၣ်တၢ်တခါန့ၣ်ဟီဒ်န့ၣ် ကြၢးလၢအဝဲသ့ၣ်ဖျိးဝဲဒၣ်မ့ၢ်တဖျိးဘၣ်လဲၣ်. ဘၣ်မနုၤဃိသးလဲၣ် အဝဲသ့ၣ်မ့ၢ်ဘၣ်တၢ်ဟးဆှဲဒုၣ်ဒါခီဒုး ဘၣ်ဆှဲလၢဒုၣ်ဒါအိၣ်အလီၢ်မးနီၤ. လဲၤဆှဲလၢကသဝီဖိဟးဖံးအီၣ်မၤအီၣ်အလီၢ်လီၤဒုး တၢ်န့ၣ်မ့ၢ် ကူၣ်ဆှဲ KTLA အဖိအမါ ကူၣ်ဆှဲဝဲဒၣ် KTLA အသုးဃီဧါ. မ့တမ့ၢ် မ့မ့ၢ်လၢဒုၣ်ဒါဒုး တၢ်တလီၢ်တဒူၣ်န့ၣ် ဒုၣ်ဒါတအိၣ်ဝဲ ဒ်သိးဒီးယတဲဒ်သိးမဲာ်ဖၠးဒ်န့ၣ် ကဲဝဲဒၣ်လၢဒၣ်အဝဲသ့ၣ်ဟဲက့ၤဆီလီၤဘိန့ၣ် ဟဲက့ၤဆီလီၤဝဲဒၣ်မံၤပူၤန့ၣ် ခီဖျိလၢ ဘၣ်ယိၣ်ဝဲဒၣ်လၢဒၣ် KTLA ကဟဲက့ၤဟံးန့ၢ်က့ၤတၢ်လီၢ်ဝဲန့ၣ်, ဘၣ်ယိၣ်လၢ KTLA ကဟဲက့ၤဆီလီၤတၢ်ဖဲန့ၣ်, အဝဲသ့ၣ်ကဲဝဲဒၣ် ဆၢကတီၢ်ခဲအံၤ အဝဲသ့ၣ်မၤအံၣ်လီၤဟီၣ်ခိၣ်အတကွီၤယံၤန့ၣ်မး မၤအံၣ်လီၤဟီၣ်ခိၣ်အမဲာ်ဖံးခိၣ်, ဒ်သိးဒီးသု KTLA န့ၣ် ဝးတတဲဘၣ်လဲၤဆူန့ၣ်ဒီး လဲၤတန့ၢ်ဘၣ် လဲၤဆူန့ၣ်လဲၤဝဲတန့ၢ်ဘၣ်, ဟးဆူန့ၣ်ဟးဝဲတန့ၢ်အဃိန့ၣ် အဝဲသ့ၣ် မၤအံၣ်လီၤဝဲဒၣ်ဟီၣ်ခိၣ်အမဲာ်ဖံးခိၣ်ယံၤန့ၣ်မး, ဒ်သိးဒီးလၢခံဒီးအဝဲသ့ၣ် မ့ၢ်ဒ်သိးဒီးကဖီၣ်ဆှီဝဲဒၣ် တန့ၢ်အဂီၢ်န့ၣ် အဝဲသ့ၣ် မၤအံၣ်လီၤဝဲဒၣ်ဟီၣ်ခိၣ်မဲာ်ဖံးခိၣ်ယံၤန့ၣ်မး. နဲကၠီနဘၣ်ဃးဒီးသုးက့လွံၢ်ဟီၣ်ကဝီၤတၢ်ဂ့ၢ်တၢ်ကျိၤ, နဲဒိးတဲအါထီၣ်အိၣ်တမံၤမံၤဒံးဧါ. ဒီးယကနၣ်ယတဲဘီလၢာ်ဒံးမး, အိၣ်လၢၤဘၣ်. အိၣ်လၢၤယၤ, တၢ်ဘျုးနီၤ, နၤလၢအဂ့ၤကၠီနီၤ, တၢ်ဘျုးဖးဒိၣ်နီၤ, လၢနဟဲတဲသကိးတၢ်တဟါညါအံၤနီၤ. မ့မ့ၢ်တၢ်ဘျုးလီၤ. တၢ်ဘျုး. အိၣ်တ့ၢ်က့ၤစကဲမူတဂၤလီၤ. အိၣ်တ့ၢ်က့ၤစကဲမူတဂၤလီၤနီၤ, အိၣ်တ့ၢ်က့ၤစကဲမူတဂၤလီၤ, စကဲမူကဘၣ်တဲက့ၤတၢ်တဂၤလီၤနီၤ. ဒ်သိးသုနၢ်ဟူလီၤနီၤ, ဒ်သိးဒီးသုနၢ်ဟူတမံၤလီၤနီၤ, ဒီပုၢ်ဝဲၢ်ထံဖိကီၢ်ဖိကမျၢၢ်ကိးဂၤဒဲးနီၤ. ဘၣ်မနုၤအဃိသတးလဲၣ်န့ၣ်နီၤ, ပအဲၣ်ဒိးသ့ၣ်ညါ ဒုးသ့ၣ်ညါလိာ်သးထံဖိကီၢ်ဖိကမျၢၢ် ဘၣ်မနုၤအဃိသတးလဲၣ်, ဝဲပှၤမ့ၢ်တဲလၢပတအိၣ်လၢသုးက့လွံၢ်ဘၣ်, ပတကျၢၤသုးက့လွံၢ်တၢ်ဂ့ၢ်တၢ်ကျိၤဘၣ်အဃိသတးန့ၣ်နီၤ. အဃိသတးန့ၣ် ပကိးန့ၢ်ဒၣ်သုးခိၣ်သၣ်မံညီၤဖိ လၢအမ့ၢ်ဝဲဒၣ်ပှၤကညီတဂၤလၢဆၢထၢၣ်လၢသုးက့လွံၢ်လၢညါခါန့ၣ်နီၤ. ဘၣ်မနုၤအဃိသတးလဲၣ်, ဒ်သိးဒီးပှၤသုးက့ခးတၢ်, ဒ်သိးဒီးပှၤသုးက့အမံၤဖျါ, ဒ်သိးဒီးပှၤသုးက့အဝဲဒၣ်အကလဲၤ အဝဲဒၣ်ဒုးပယီၤသုးမီၤစိရိၤ, အဝဲစ့ၢ်ကီးကဲတ့ၢ်, အဝဲစ့ၢ်ကီးကဲတ့ၢ်ဝဲဒၣ်သုးတဂၤအဃိသတးန့ၣ် အဲၣ်ဒိးဝဲဒၣ်ထံကီၢ်တၢ်သဘျ့ ဒီးသုးန့ၣ် အဘၣ်ကီဘၣ်ခဲဒ်လဲၣ်, ကမျၢၢ်ဘၣ်ကီဘၣ်ခဲဒ်လဲၣ်ဝဲလဲၣ်, ခီဖျိဘၣ်ဝဲအဃိသတးန့ၣ် ဝဲသ့ၣ်ညါဝဲဒၣ်ဒီး အအဲၣ်ဒိးလၢအပှၤကလုာ်အပှၤကညီထံဖိကီၢ်ဖိကမျၢၢ်နီၤ, အဝဲဒၣ် ပူၤဖျဲးဒီးကုၢ်အလီၢ်အဃိသတးန့ၣ် အဝဲဂုာ်ကျဲးစၢးဆီၣ်ထွဲမၤစၢၤဝဲဒၣ် အဝဲပှၤသုးက့လွံၢ်ဟီၣ်ကဝီၤ ဒ်သိးဒီးကဒုးဖျိးဝဲဒၣ်သုးမီၤစိရိၤ ဒ်အဝဲစံးတ့ၢ်ဝဲဒၣ်အသိးန့ၣ်နီၤ, ပမ့ၢ်ဘၣ်ကွၢ်က့ၤဝဲဒၣ်န့ၣ်နီၤ, အဝဲစၢက့န့ၣ် စၢက့လၢကပှဲၤတၢ်ချံတၢ်သၣ် ကပှဲၤ drone ဘၣ်ဆၣ်သနာ်က့ဒီး သုးက့လွံၢ်ဟီၣ်ကဝီၤန့ၣ် တတိာ်ပာ်ဝဲဒၣ်လၢ အဝဲကဒုးပယီၤသုးမီၤစိရိၤဘၣ်အဃိသတးန့ၣ် ပှဲၤ drone လၢဟးကွၢ်စုၣ်ကွၢ်လ့ၤဝဲပိာ်မုၣ်ပိာ်မၢၤနီၤ, ပှဲၤဝဲပှၤမၢအဝဲ ပှဲၤကျိချံကျိဝၣ်ဒီး တပှဲၤကျိချံကျိဝၣ်ဘၣ်, ဟးပှဲၤလူတၢ် ဟးမၤအီၣ်လၢထူပူၤမနုၤဒူပူၤအဃိသတးန့ၣ်, ဒီးပှၤကညီလၢဆီၣ်ထွဲမၤစၢၤတၢ်လၢထံချၢကီၢ်ချၢသ့ၣ်တဖၣ်န့ၣ် သူၣ် ပကတဲလဲၣ် အသးလီၤစှၤမ့ၢ်နီၤ, အသးလီၤစှၤကဒါ, ဒီးတၢ်ဆီၣ်ထွဲမၤစၢၤ သူၣ်တအိၣ်သးတအိၣ်ဝဲဒၣ် အသးတဆူၣ်ဒ်သိးဒီးလၢအပူၤကွံာ်ဘၣ်. အဃိသတးန့ၣ် ဘၣ်မနုၤအဃိသတးလၢပအဲၣ်ဒိးတဲလၢ သုးက့လွံၢ်ဟီၣ်ကဝီၤအပူၤ သုးက့လွံၢ်လၢသုးက့တကပၤ တဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢထံချၢကီၢ်ချၢဘၣ်လဲၣ်န့ၣ် ခီဖျိလၢအဝဲသ့ၣ်တၢ်အိၣ်မူအတၢ်သကဲာ်ပဝး လံၣ်အီၣ်လီပာ်ကမျၢၢ်လၢအပူၤကွံာ်အဃိသတးန့ၣ် တၢ်ဆီၣ်ထွဲမၤစၢၤတလဲၤဘၣ်. အတမ့ၢ်လၢ KTLA ဆၢထၢၣ်အဃိ, အတမ့ၢ်လၢ KTLA တဲအၢတဲသီအဝဲသ့ၣ်အဃိတမ့ၢ်ဘၣ်. အဝဲသ့ၣ်ဟီဒုန့ၣ် လံၣ်အီၣ်ပာ်တၢ်လၢညါခါ KNLA, KTLA တအိၣ်ထီၣ်ဒံးဘၣ်အဆၢကတီၢ်န့ၣ်လံ. အဃိန့ၣ် ပမ့ၢ်ဘၣ်ကွၢ်က့ၤကယီကယီန့ၣ် တၢ်လၢနီၢ်ဆၢၣ်တိၣ်တဲဝဲသ့ၣ်တဖၣ်လၢသုးခိၣ်နဒါ သုးခိၣ်ကျၢၢ်နဒါ အဝဲဒၣ်အီၣ်ဟုၣ်ဝဲကျိၣ်ဝဲစ့ မၤအီၣ်ဘၣ်ကျိၣ်စ့ အဃိအဝဲတဲလီၤကစၢ်ခိၣ်နၢ်ဂ့ၢ်ခဲလၢာ်လီၤ. ဘၣ်မနုၤအဃိသတးလဲၣ် အခိၣ်အနၢ်သ့ၣ်တဖၣ်န့ၣ် လဲၤပူၤကွံာ်ဘၣ်ဝဲဒၣ်န့ၣ် မၤဘူးဝဲဒၣ်အဃိသတးန့ၣ် တဲဘၣ်က့ၤအီၤလၢအဂ့ၢ်အကျိၤသ့ၣ်တဖၣ်ဒီး အဝဲဘၣ်စဲးတဲဝဲဒ်န့ၣ်လီၤ. အဃိန့ၣ်နီၤ ပှၤကညီလၢဆီၣ်ထွဲမၤစၢၤတၢ်စဲးနီၣ်တဂၤလၢအကစၢ်ထၢၣ်ပူၤ အကစၢ်ဂုာ်ကျဲးစၢးမၤဝဲဒၣ်တဂၤန့ၣ် တဲဖျါထီၣ်ဝဲအဃိသတးန့ၣ် ဒီပုၢ်ဝဲၢ်သ့ၣ် ပသ့ၣ်ညါဘၣ်လၢသုးက့လွံၢ်ဟီၣ်ကဝီၤအပူၤ ဘၣ်မနုၤအဃိသတး တၢ်ဆီၣ်ထွဲမၤစၢၤတလဲၤဘၣ်အဃိ လၢတၢ်ဂ့ၢ်မနုၤလဲၣ်န့ၣ် ခဲကဲန့ၣ် ပသ့ၣ်ညါဘၣ်ပျီပျီရှဲရှဲလံနီၤ. ဘၣ်မနုၤလၢတလဲၤဘၣ်လဲၣ်န့ၣ် တၢ်လၢခိၣ်တၢ်လၢနၢ် တၢ်လၢဟုတၢ်ဆီၣ်ထွဲမၤစၢၤန့ၣ် ပတဘၣ်သုံးစား အဝဲပကတဲလဲၣ် အလွဲသုံးစားအီၤဘၣ်. ပမ့ၢ်လွဲသုံးစားအီၤန့ၣ် အဝဲကဲထီၣ်က့ၤဒၣ်လၢတၢ်တနာ် ပှၤတနာ်အီၤလၢခံန့ၣ် အဝဲကဲထီၣ်လၢပှၤတနာ်အီၤက့ၤပှၤဘၣ်. ဒီးပကဲထီၣ်က့ၤပှၤကညီလၢပကတဲလဲၣ် အဝဲ ပပာ်လီၤသးလၢပတဝဲဒၣ်ဘၣ်မ့ၢ်နီၤ. အဃိန့ၣ် တမံၤဂ့ၤတမံၤဂ့ၤ ဒီပုၢ်ဝဲၢ်သ့ၣ်နီၤ သုတၢ်ဆီၣ်ထွဲမၤစၢၤလၢ KTLA တကပၤန့ၣ် တမ့ၢ်တၢ်ကမၣ်ဘၣ်အခါပယီၤလီၤ. သုဆီၣ်ထွဲမၤစၢၤပှၤကညီလၢသုးက့ယဲၢ် သုးက့တၢ သုးက့ လၢဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် အကမၣ်နီတဂၤဘၣ်. ဒီးသုတနီၤနီၤန့ၣ် သုဆူၣ်သးဆူၣ်ဝဲဒၣ်လၢဆီၣ်ထွဲမၤစၢၤဝဲဒၣ်အပှၤကလုာ်လၢဘၣ်ကီဘၣ်ခဲ ကံၢ်မှံဟးဖျိး ဒီးလၢတလၢတပှဲၤဘၣ်သ့ၣ်တဖၣ်န့ၣ် အဂ့ၤဒိၣ်မး. ပထံၣ်ဘၣ်စ့ၢ်ကီးလၢဒီပုၢ်ဝဲၢ်အါဒံအါဂၤ က့ၤလၢယိၤကီၢ်သ့ၣ် ဒီပုၢ်ဝဲၢ်အါဒံအါဂၤက့ၤလၢယိၤကီၢ်သ့ၣ်တဖၣ်န့ၣ် အဝဲဆီၣ်ထွဲမၤစၢၤဒၣ်မုၢ်ဂၢ်ဖါတံၢ်တနီၤနီၤလၢဟံၣ်အဃီတလၢပှဲၤဘၣ် တၢ်အီၣ်တၢ်အီတလၢပှဲၤဘၣ် ဒီးဘၣ်ဖှီၣ်ဘၣ်နးသ့ၣ်တဖၣ်န့ၣ် ဂ့ၤဒိၣ်မး. ပပှၤကလုာ်န့ၣ် ပအဲၣ်ဒိးထံၣ်လၢအဝဲမၤစၢၤလိာ်သးကဒဲကဒဲဒ်န့ၣ်အဃိသတးန့ၣ် အဝဲဒၣ် ပှၤကညီလၢအဝဲဟ့ၣ်လီၤသးဒ်န့ၣ်တကလုာ်န့ၣ်ဟီဒ်န့ၣ် ဝဲပကဲအံၤမ့ၢ်နီၤ ပလိၣ်ဘၣ်ပှၤကညီဒ်န့ၣ်တကလုာ်မ့ၢ်နီၤ. ပတလိၣ်ဘၣ်ပှၤကညီလၢပဲာ်အၢပဲာ်သီ ပမၤစၢၤမ့ၢ်တသ့ဘၣ်ဆိ ပတလိၣ်ပဲာ်အၢပဲာ်သီဘၣ်. ပမၤစၢၤမ့ၢ်တမုာ်ဘၣ်ဆိ ပတလိၣ်တဲဟးဂီၤဘၣ်. အခီပညီန့ၣ် အဝဲဒၣ်စကဲမူအဲၣ်ဒိးတဲဟဲတဲနၢ်ပၢၢ်ဘၣ်သးပှၤကညီလၢအဝဲဒၣ်သူၣ်တဆးသးတဆးဘၣ်တဒူၣ်န့ၣ်နီၤ. အဃိန့ၣ် ပှၤကညီအါဒံအါဂၤန့ၣ် ထံၣ်ဒၣ်လၢ KTLA တၢ်ကရၢကရိဆၢထၢၣ်ဝဲအံၤန့ၣ် ကဂုာ်န့ၢ်က့ၤကီၢ်သူလ့ၤဒီတဘ့ၣ် ကမၤလီၤပှီၢ် KNU ပှၤမၤလီၤပှီၢ် KNU ဘၣ်. တၢ်လၢ KNU အတၢ်ကရၢကရိန့ၣ် ဖုဘိးမၠးပာ်လီၤဝဲဒၣ်ပာ်န့ၣ် ဂၢၢ်ဂၢၢ်ကျၢၤကျၢၤဂ့ၤလံ ဂ့ၤလံ ဂၢၢ်ဂၢၢ်ကျၢၤကျၢၤဂ့ၤလံ. ဘၣ်ဆၣ်သနာ်က့ ခိၣ်နၢ်လၢဟဲထီၣ်လၢလီၢ်ခံသ့ၣ်တဖၣ်န့ၣ် တပၢတပြးဝဲ တဟုကယာ်ဝဲဒၣ်မိၢ်မိၢ်နီၢ်နီၢ်ဘၣ်အဃိန့ၣ် ဖိလံၤသ့ၣ်တဖၣ်န့ၣ် လဲၤလၢတၢ်လၢမုၢ်လီၤဖးတကးဒံးဘၣ်န့ၣ်နီၤ. တၢ်ကရၢကရိသ့ၣ်တဖၣ်န့ၣ် အဝဲဒၣ် တၢ်ကရၢကရိသ့ၣ်တဖၣ်န့ၣ် အဝဲဒၣ် ပကတဲ အတလဲၤထီၣ်လဲၤထီ အတလဲၤထီၣ်လဲၤထီဘၣ်မ့ၢ်နီၤ. ပမ့ၢ်ဘၣ်ကွၢ်စိ ခ့ဆၢကတီၢ်ခဲခဲအံၤန့ၣ် မ့ၢ်ဘၣ်ဃးလၢဖုဘိးမၠး မ့ၢ်ပၢဒံးတၢ်အဆၢကတီၢ်တုၤလၢခဲခဲအံၤန့ၣ် ခိၣ်နၢ်လၢမ့ၢ်ဆၢထၢၣ်ယဲသိးဖုဘိးမၠးတုၤလၢမုၢ်မဆါတနံၤညါန့ၣ် ပဝဲပပှၤကညီကီၢ်အံၤန့ၣ် ကကဲန့ၢ်လံ ခီဖျိလၢပခိၣ်ပနၢ်သ့ၣ်တဖၣ်န့ၣ် ကမၤလၢခိၣ်နူာ်တၢ်ဒုးဟီၣ် ကမၤလၢထ့ဘၢၣ်တၢ်ဒုးဟီၣ် ကမၤလၢကျိတၢ်ဒုးဟီၣ် ပ့ၤပိာ်ပြးဖဲန့ၣ်ဘျီဒုန့ၣ် တဂၤတဂၤန့ၣ် အဝဲဒၣ်ကတဲလိာ်သးဒုန့ၣ် တဲလိာ်သးတဘူၣ်ဘၣ် နၤဒိၣ်ယၤဒိၣ်အဃိသတးန့ၣ် ပဝဲဒၣ်ပပှၤကညီပပှၤကလုာ်န့ၣ် တုၤလၢမုၢ်မဆါတနံၤညါဘၣ်ဟဲထီၣ်လၢ ပဘၣ်ဟဲလၢထံချၢကီၢ်ချၢ လၢမတဂၤအဃိလဲၣ် လၢပခိၣ်ပနၢ်န့ၣ် တပျၢ်သါဘၣ်အဃိသတးန့ၣ် ဘၣ်ဟးလၢထံချၢကီၢ်ချၢ အဃိသတးန့ၣ် အဝဲဒၣ်ပမ့ၢ်ဘၣ်ကွၢ်က့ၤဝဲဒၣ် ပှၤတၢ်ဆီၣ်ထွဲမၤစၢၤလၢမုၢ်မဆါတနံၤညါ ပပှၤကညီဖိသ့ၣ်တဖၣ်န့ၣ် ဟ့ၣ်လီၤအသးရၤမး ပှၤ KNU ဒံၣ်ဖိတနီၤနီၤ လၢသုတဲလၢသုတလိၣ်ဘၣ်တၢ်ဆီၣ်ထွဲမၤစၢၤလၢထံချၢကီၢ်ချၢဘၣ်န့ၣ် မ့မ့ၢ်ပှၤကညီဒ်န့ၣ်တကလုာ်ဟီဒ်န့ၣ် ဟဲဆှၢထီၣ်ပာ်သုမံၤသုစရီလၢယအိၣ်တထံၣ် ပှၤကညီလၢနသုပှၤကလုာ်လၢလိၣ်ဘၣ်တၢ်ဆီၣ်ထွဲမၤစၢၤလၢထံလီၢ်ကီၢ်ပူၤန့ၣ် အိၣ်ဒီဒူၣ်အဃိသတးန့ၣ် ယအဲၣ်ဒိးလၢနသုလဲၤထံၣ်ဒီးသုမၤစၢၤအီၤ ဒီးပှၤကညီလၢထံချၢကီၢ်ချၢန့ၣ် ခီဖျိလၢဆၢထၢၣ်တဲတၢ်မ့ၢ်တၢ်တီ ခီဖျိလၢတဲတၢ်ဘူၣ်တဲတၢ်ဖျိတဲတၢ်ဖျါအဃိသတးန့ၣ် သုတစဲးဘၣ်. သုတစဲးဘၣ်အဃိသတးန့ၣ် သုအဲၣ်ဒိးတဲလၢသုတလီၢ်ကီတၢ်ဆီၣ်ထွဲမၤစၢၤလၢထံချၢကီၢ်ချၢဘၣ် အတမ့ၢ်ဘၣ်. သုလီၢ်ကီ ဘၣ်မနုၤသုလီၢ်ကီတမ့ၢ်ဘၣ်. ထံဖိကီၢ်ဖိကမျၢၢ်န့ၣ်လီၢ်ကီ တမ့ၢ်နသုဘၣ်မး နသုဝဲန့ၣ် သုအီၣ်သုအီသုလီၤ သုအီၣ်တူၢ်အီၣ်ကလိၤတၢ်အါတလၢလံ အါတလၢတကးဘၣ်န့ၣ် သုအီၣ်တလၢာ်လၢၤဘၣ်အဃိသတးန့ၣ် သုဘၣ်တဲတၢ်ဒ်န့ၣ် ပှၤကညီလၢတနံၤဂီၢ်တနံၤဂီၢ်တအီၣ်ဘၣ်အိၣ်ဒီဒူၣ်, နသုဆိကမိၣ်န့ၣ် ပှၤလဲၤကဲဟၢ KNLA သုးဝဲကၠူတိာ်ခီၣ်တိာ်လီၤဒုး နသုလဲၤဆီၣ်ထွဲမၤစၢၤဒ်န့ၣ်လၢခံ, သုလဲၤမၤစၢၤပှၤညီအံၤ သုကန့ၢ်လါလဲတလါယဲၢ်မၢ တလါတမၢ တလါသၢမၢ သုသးမၤပာ်ယဲၢ်န့ၣ်အိၣ်ဧါ. တအိၣ်ဘၣ်မ့ၢ်ဧါ. အဃိသတးန့ၣ် တၢ်လၢနပှၤကလုာ်န့ၣ် နလိၣ်ဘၣ်အီၤခဲလၢာ်လီၤ. နလိၣ်ဘၣ်အီၤထံချၢကီၢ်ချၢ နလိၣ်ဘၣ်အီၤထံလီၢ်ကီၢ်ပူၤ နလိၣ်ဘၣ်အီၤနဟါ. ဒ်သိးသုးခိၣ်အဲၣ်စ့ဝါတဲဒၣ်တလိၣ်ဘၣ်တၢ်ဆီၣ်ထွဲမၤစၢၤလၢထံချၢကီၢ်ချၢဘၣ်. အသုးမုၢ်သံၣ်ဘိမ့ၢ် အသုးမုၢ်သံၣ်ဘိမ့ၢ်ဘၣ်ဒိဘၣ်ထံးန့ၣ် အလဲၤပလီၢ်, လဲၤလၢတၢ်ဆါဟံၣ်, ပှၤကညီတၢ်ဆါဟံၣ်န့ၣ် လိၣ်အမနုၤလီၤ, ကသံၣ်ကသီ ကသံၣ်ကသီမ့ၢ်ဝံၤမး လဲၤပျးကဒါသး, ဝံၤမးတၢ်အီၣ်တၢ်အီပှ့ၤ, အိၣ်ဒံးနဝါ, တၢ်လၢပှၤကညီန့ၣ် တဘၣ်ကွၢ်လီၤကစၢ်သးတဂၤဘၣ်. သုမ့ၢ်တဲဒ်န့ၣ်တခီန့ၣ်မး ပှၤထံချၢကီၢ်ချၢမ့ၢ်ပာ်လီၤန့ၣ် အဝဲဒၣ် ပှၤထံချၢကီၢ်ချၢမ့ၢ်ပာ်လီၤ မ့ၢ်တဆီၣ်ထွဲမၤစၢၤဘၣ်န့ၣ်မး နဝါ, နသုသုးမုၢ်သံၣ်ဘိသုးက့ကိးဘ့ၣ်ဒဲးန့ၣ် ကလီၤဒိလီၤဝံၤလီၤ, နဝါ. အဃိသတးန့ၣ် စီၤကၤဝဲကီၢ်ချၢဘၣ်ဒးဘၣ်ဒး, သုမ့ၢ်တစဲးဝဲကီၢ်ချၢလၢတဲတၢ်မ့ၢ်တၢ်တီဘၣ်တဃိန့ၣ် အိၣ်မူမ့ၢ်ဂ့ၤ, ဒီး NCA ဒံၣ်ဖိတနီၤနီၤနာ်က့န့ၣ် သုနာ်က့သုအိၣ်မူမ့ၢ်ဂ့ၤ, နဝါ. မၤပ့ၤပိာ်သးတဂ့ၤ, သုမ့ၢ်မၤပ့ၤပိာ်သးန့ၣ် သုကဘၣ်ကိးဂၤဒဲးလီၤ. သုမ့ၢ်ပိာ်သးလၢယၤအဲၣ်တၢ်မုာ်တၢ်ခုၣ်တၢ်အဲၣ်တၢ်ကွံန့ၣ်မး တဲတၢ်လၢတၢ်အဲၣ်တၢ်ကွံ, သုတဲဝဲတၢ်အဲၣ်တၢ်ကွံ, ယလဲၤတဲတၢ်အဲၣ်တၢ်ကွံသ့ယၤန့ၣ် တဲတၢ်အဲၣ်တၢ်ကွံသ့ကတၢၢ်. ယၤယအဲၣ်ဒၣ်သ့ကတၢၢ်လီၤဟီၣ်ခိၣ်ချၢ. ပှၤဆၢန့ၢ်ယၤဖဲမဟါကလၢသုးက့, ပှၤဆၢန့ၢ်ယၤဖဲမဟါကလၢသုးက့ခံ အဃိန့ၣ် ပှၤသ့ၣ်တဖၣ်န့ၣ် သုမ့ၢ်တဲလၢလၢပှၤ KTLA န့ၣ် ကဘၣ်ဆၢထၢၣ်လၢ KTLA တၢ်ကရၢကရိလီၤ. မၤစၢၤသုသုးက့ဃၣ်ဃၢၤတန့ၢ်ဘၣ်, မၤစၢၤနသုပှၤကညီဖိလၢဃၣ်ဃၢၤတန့ၢ်ဘၣ်ခီဒုန့ၣ် သုမၤစၢၤအီၤမ့ၢ်လၢမ့ၢ်ပှဲၤနီၤ. ပတဲဒီးထံၣ်လၢပပှၤကလုာ်ပှၤကညီဘၣ်ကီဘၣ်ခဲလီၤဒိလီၤဝံၤဘၣ်. အဃိန့ၣ် သုမ့ၢ်ပာ်သးလၢလၢနသုကမၤစၢၤတၢ်, နသုတလိၣ်ဘၣ်လၢ KTLA တၢ်ဆီၣ်ထွဲမၤစၢၤဘၣ်. ကကဲန့ၣ် သုမ့ၢ်သးခွဲးဆါတၢ်ကရၢကရိဒ်န့ၣ် ဆီၣ်ထွဲမၤတၢ်မၤမ့ၢ်ဆူၣ်ဘျီဒ်န့ၣ် ဆီၣ်ထွဲမၤစၢၤအီၤနဟါ. ဝံၤန့ၣ် တၢ်လၢအဲၣ်ကျိၣ်န့ၣ် ဖဲမဟါကၢန့ၣ် ယတတဲအမိၢ်အပၢ်ဘၣ်, ယတဲအီၤတဂၤလီၤ. အံၤနီၤ တၢ်ဂၤအံၤန့ၣ် ဆၢဝံၣ်သိနီၤ, ဆၢဝံၣ်သိနီၤ, တၢ်ဂီၤကိးလၢအဲၣ်ကျိၣ်ဖဲမဟါကၢန့ၣ်နီၤ, အဝဲကဲဝဲဒၣ် အကဲဒၣ် ဝါ Facebook အထွံၣ်ဖိနီၤ, လၢကီၢ်အမဲရကၤအပူၤအဃိသတးန့ၣ် ကိးဂၤဒဲးပလီၢ်သုသးလီၤအီၤနီၤ, မ့ၢ်ဝံၤန့ၣ် အကိာ်ပူၤန့ၣ် ဒ်သိးဒီးလၢပှၤပိာ်မုၣ်လီၤနီၤ, အကိာ်ပူၤန့ၣ် ဒ်သိးဒီးလၢပှၤပိာ်မုၣ်လီၤ, အလဲၤလၢန့ၣ် အဒိးအခံ ဟဲက့ၤလၢအံၤအဒိးအခံလီၤ. အဃိန့ၣ် ပလီၢ်သုသးတစဲးဖိလၢ အဝဲဒၣ်တၢ်ပိာ်ခွါဆၢဝံၣ်သိတဂၤအံၤ နမ့ၢ်ကွၢ်ဒီးနီၢ်ကွၢ်ညါလီၤအဲၣ်လီၤကွံလီၤ လၢဝံၣ်သိတပှၢ်လီၤ. အဃိသတးန့ၣ် ပှၤကညီလၢဝံၣ်သိယဲန့ၣ် အဝဲလီၤဆါမဲာ်မး အဃိန့ၣ် အဲၣ်ဒိးမံၤဖးထီၣ်လၢ အဝဲဒၣ် အဝဲအိၣ်လၢညါခါန့ၣ် အိၣ်လၢမဲၢ်ရမူးနီၤ, မ့ၢ်တအဲၣ်ဒိးမံၤဖျါလၢ social media ဖီခိၣ်ဘၣ်န့ၣ် တဲအၢတဲသီလိာ်သးခိၣ်နၢ်တက့ၢ်ဝံၤလီၤ. အအံၤလၢအံၤန့ၣ် အဝဲလဲၤကွဲးန့ၢ်ဝဲဒၣ်ပှၤလံၤတဂၤ, ကွဲးဝဲဒၣ်ဒ်လဲၣ်န့ၣ် အဲၣ်ကျိၣ်နီၤ, တၢ်အိၣ်မူမး. အဝဲလဲၤကွဲးန့ၢ်ဝဲဒၣ် အဝဲလဲၤကွဲးန့ၢ်ဝဲလံၤတဂၤ, ပှၤဟဲရှဲန့ၢ်ယၤနီၤ, အီနာ်က့လၢညါခါဟဲကွဲးန့ၢ်လဲၣ်လီၤ. အဝဲဒၣ် အဝဲတဲပှၤညီတဲဒၣ် stop come, ပှၤမ့ၢ်ကွဲးလံာ်လၢ messenger ပူၤန့ၣ် ဟီဒ်န့ၣ် ပှၤကွဲးလံာ်လၢ broken English လီၤနီၤ. အဃိန့ၣ် stop can't tell me your leader is great တဲဒၣ်, I don't fuck with your leader တဲဒၣ်. You like to pick on people but afraid to show your face. What kind of man you are? Just be real. If you wanna make peace with me and stop wasting my time for all your trash talk. နီၤ တၢ်န့ၣ်အဝဲဒၣ် အဲၣ်ကျိၣ်ကွဲးလံာ်နီၤ. ဘီဒုန့ၣ် တဲဒၣ် ဒီဒူၣ်အံၤ အဲၣ်ကျိၣ်ဟဲကွဲးဒၣ်ယဲ, နဒါ promote people who live in foreign country. အဲၣ်ဒိးတဲဒၣ်လၢ ကၠီၤနဒါ သုးခိၣ်ကျၢၢ်နဒါန့ၣ် ဟဲထီန့ၢ်ပှၤဆူးပှၤဆါလၢထံချၢကီၢ်ချၢမ့ၢ်နီၤ, အဝဲန့ၣ်အဲၣ်ကျိၣ်တဲဝဲနီၤ. အဝဲဒၣ်ဆၢဝံၣ်သိတဂၤန့ၣ်နီၤ, အပၢ်န့ၣ်ယသ့ၣ်ညါအမံၤ, ဘၣ်ဆၣ်သနာ်က့ဒီး ယတအဲၣ်ဒိးကိးဘၣ်, ယ respect နီၤ. အပၢ်နာ်က့တမ့ၢ်ပှၤပၢတၢ်ပြးတၢ်မိၢ်မိၢ်နီၢ်နီၢ်ယံၤဘၣ်, ပှၤပၢတၢ်ပြးတၢ်ဒ်သိး NCA ပၢတၢ်ပြးတၢ်လီၤ, ဘၣ်ဆၣ်သနာ်က့ဒီး ယ respect, ခဲခဲန့ၣ်တဲအဖိခွါလီၤ. မ့ၢ်တ respect ယၤဘၣ်န့ၣ် ဒီဟံၣ်အိၣ်ခိးကွၢ် As a general or official is wrong တဲဒၣ်, အကမၣ်မ့ၢ်ဒ်သိးသုးခိၣ်ကျၢၢ်နဒါဟဲပာ်ထီၣ်ပှၤညီလဲၣ်. There is many soldiers in KNDO who fought for hard and sacrifice for their life, their people, don't even get promotion. It is not fair. If you want to promote somebody in your country, go and promote it, okay? None of your business in KTLA organization. Your name is not there. You understand me? န့ၣ် အဝဲတဲဒၣ် If I tell you, တဲဝဲဒၣ် he do that to get credit, you will hate me. တဲဝဲဒၣ် Nobody hate you, okay? You just go around and then running your mouth just like a woman. If you think carefully, he should not treat people that way. တဲဝဲဒၣ် You want to treat people better? Treat yourself. နီၤ တၢ်န့ၣ်အဲၣ်ကျိၣ်နီၤ, တၢ်စံးတၢ်ကတိၤဘၣ်ဃးဒီးလၢ social media လၢဘၣ်ဃးဒီးသုးခိၣ်ကျၢၢ်မၤမတၤဒ်မတၤဒ် အဲၣ်ကျိၣ်ဟးကွဲးန့ၢ်လၢပှၤ messenger ပူၤန့ၣ် ကယဲၢ်မ့ၢ်ပှၤကညီလၢမၤသကိးလၢ KTLA န့ၣ် အဝဲအဲၣ်ဒိးဟး အဝဲဒၣ် အဝဲဒၣ်ပကတဲလဲၣ် ဟးတဲအၢတဲသီဝဲဒၣ်မၤလီၤဖးတၢ်မ့ၢ်နီၤ. အဝဲကွဲး English ဒုးအကစၢ်ကနၢ်ပၢၢ်အသး He is making youth in country believe that he's the only one fighting Burmese, but no one else does. Nobody said that. Your mind. Because you don't have open mind, that's why you write the stupid things like that. Okay? Now, the third country, what do you know? Kids in third country need to know the truth about him, and everyone is struggle fighting. Not only him, not fair. If it's not fair, go fight yourself, okay? Why you fucking doing in United States of America? Go back home and then fight yourself, so you're gonna know how hard it is. Not only him, not only him, that not fair when his followers say he is the only one fighting. Nobody say he's the only one fighting. That's you misunderstood. နဟါ အဲၣ်ကျိၣ်ဝဲ ယဟဲတဲလၢနၤနီၤ, အဝဲဒၣ်ဆၢဝံၣ်သိ နဝံၣ်တဘီဒီးနီၤ, ယကမၤဝံၣ်ထီၣ်နၤနီၤကွၢ်, အိၣ်မူမ့ၢ်မိၢ်နီၢ်, မ့ၢ်အဲၣ်တၢ်ဃူတၢ်ဖိးန့ၣ် ဟးကွဲးလံာ်လၢပှၤအိၣ်ဟးအိၣ်မူယဲန့ၣ်တဂ့ၤ. I hope you understand what I'm saying. Of course I understand what you're saying. ကွဲးဒီဒူၣ်ညါ ဟးကွဲးန့ၢ်ပှၤလံာ်, ကဲသိးပှၤကညီလၢဆၢထၢၣ်လၢ KTLA, ပှၤကညီလၢမ့ၢ်ကရၢကရိ KTLA အဝဲဒၣ်အတၢ်ကရၢကရိ ကဲသိးပှၤဆီၣ်ထွဲမၤစၢၤ KTLA ကွၢ်ဝဲတမုာ်ဘၣ်. I'm supporting him because his and his soldier fighting Burmese, which is a great, but for other bad influence, I am truly don't support him. Of course, you don't have to support him. We don't need your support either. Somebody like you support, we don't need it. Okay? နီၤ, တၢ်ပိာ်ခွါလၢမဟါက ယတဲတဂၤန့ၣ်မ့ၢ်နီၤ, တၢ်ပိာ်ခွါတဂၤန့ၣ် အဝဲအတၢ်အိၣ်မူန့ၣ်မ့ၢ် မ့ၢ်လီၤနဟဲအိၣ်ဒီးလၢကီၢ်အမဲရကၤကီၢ်နာ်က့ ဟးမၤဆါပှၤပိာ်မုၣ်ပှဲၤဂၤလဲၣ်. ဟါ နတၢ်အိၣ်မူန့ၣ် နအိၣ်မူန့ၣ် ကဲသိးဒီးလၢန KNU ခိၣ်နၢ်လၢဟၢထံလီၢ်ကီၢ်ပူၤ ဟးမၤဆူၣ်မၤစီၤပှၤပိာ်မုၣ်ပိာ်မၢၤဝံၤ အအဲၣ်ပှၤပိာ်မုၣ်ဝံၤ ပာ်တ့ၢ်ပှၤပိာ်မုၣ်တဒူၣ်န့ၣ်လီၤ. နဟါ အဃိန့ၣ် if you want to be the best, do your best. Okay? Don't go around there talking shit about people. တလိၣ်ဟးကွဲးန့ၢ်ဝဲလဲၣ်, နနာ်က့လၢညါခါသ့ၣ်နဟဲကွဲးန့ၢ်ယလံ ယဲအံၤလီၤ. မ့ၢ်သုးခိၣ်ကျၢၢ်နဒါဒ်အံၤဒ်နုၤနီၤ, တၢ်ပိာ်ခွါတဂၤန့ၣ် တိၢ်နီၣ်ဃာ် ဝါ Facebook အထွံၣ်, အဃိသတးန့ၣ် ဝါ Facebook မ့ၢ်ထဲလၢကီၢ်ချၢဘၣ်နာ်က့န့ၣ် အထွံၣ်ဖိအိၣ်ဒံးတဒုခံဒုဒံး, အဃိသတးန့ၣ် သုဘၣ်ပလီၢ်သး, တဲဂ့ၤဒၣ်မ့ၢ်တသ့ဘၣ်န့ၣ် တဲအၢဒၣ်တဂ့ၤ, မၤစၢၤဒၣ်မ့ၢ်တကဲဘၣ်န့ၣ် မၤစၢၤဒၣ်တဂ့ၤ, နဟါ, ရှင်းရှင်းလီၤ. ယတဲနၤပှဲၤလီၤ, မ့ၢ်တဲနၤအါဒံးဘၣ်အံၤ. ပှၤကညီတဂၤ reputation န့ၣ်မ့ၢ် အရ့ဒိၣ်ကတၢၢ်လီၤ. အံၤပှၤကညီကသိးနၤတဂၤ နဆိကမိၣ်လၢနပာ်ကဲခိၣ်ကဲနၢ်နီၤ, အဝဲဒၣ်အံၤနခးခဲသူခဲဂီၤ KTLA တၢ်ကရၢကရိ ပှၤကညီလၢဆၢထၢၣ်လၢ KTLA နခးခဲသူခဲဂီၤ, ယကတဲနၤ, ဂုာ်ကျဲးစၢးပာ်ဖျါထီၣ်လၢနတၢ်ဟူးတၢ်ဂဲၤဟီ, နတၢ်ဟူးတၢ်ဂဲၤန့ၣ် အဂံၢ်အဆူၣ်ထဲလဲၣ်, ဒီးနကမၤစၢၤနဘၣ်နပှၤကလုာ်ထဲလဲၣ်, မၤဖျါထီၣ်လၢနတၢ်ဟူးတၢ်ဂဲၤမ့ၢ်ဝံၤမး, ဟးခဲးဒၣ် ဖဲမဟါကန့ၣ်တဲယၤ delete ယ video, မ့ၢ်တအဲၣ်ဒိးလၢယတဲနၤလၢ live ခိၣ်ဘၣ်န့ၣ်, ယမၤတၢ်, တၢ်စံးတၢ်ကတိၤလၢနဟး comment လီၤမ့ၢ်ဂ့ၤ, တၢ်စံးတၢ်ကတိၤလၢနဟးဆှၢလၢ message ပူၤန့ၣ် ဘၣ်ဃးဒီး KTLA တၢ်ကရၢကရိအဃိသတးန့ၣ် ယဘၣ်တဲနၤ, တလိၣ်ဟးဖျဲးတဘၣ်ဘၣ်န့ၣ်ဘၣ်. နမ့ၢ်ဘူၣ်န့ၣ်မၤလၢနကစၢ်န့ၣ်. နပၢ်သ့ၣ်သ့ၣ်ညါ, ယသ့ၣ်ညါတၢ်ကတၢၢ်လီၤယၤအံၤ. အဃိသတးန့ၣ် သုကဂုာ်ကျဲးစၢးမၤဟးဂီၤသုးခိၣ်ကျၢၢ်နဒါအတၢ်ကရၢကရိတဂၤဘၣ်တဂၤ ယတပာ်မံပာ်ဂ့ၤနသုနီတဂၤဘၣ်, တိၢ်နီၣ်ဃာ်. ဒီးပှၤပိာ်ခွါတဂၤနာ်က့ သုဘၣ်ပလီၢ်သုသးနီၤ, လၢဆၢဝံၣ်သိတဂၤ သုဘၣ်ပလီၢ်သုသး, အလံာ်ပိာ်မုၣ်ပှဲၤဂၤလံလဲၣ်. မ့ၢ်ဝံၤန့ၣ် အဖိသၣ်အဖုပှၢ်နာ်က့အိၣ်လၢအဖိသၢဂၤနီၤ, တိၢ်နီၣ်ဃာ်, အမ့ၢ်ဟးန့ၣ် အဝဲဆဲးဖိသၣ်ခွါသးလီၤ. အဝဲဆဲးဖိသၣ်ခွါသးဘီဒ်န့ၣ် အဝဲဒၣ်ခဲကဲအမဲရကၤကီၢ်ဒီး ပတယွ့ဒၣ်ဘၣ်ထံၣ် အဝဲဒၣ်, အဝဲဒၣ်ပှၤနာ်က့ပတယွ့ဒၣ်ဘၣ်, ပှၤပိာ်မုၣ်ဃၢ်ကနာ်က့တယွ့ဒၣ်ဘၣ်, ပှၤအိၣ်ဝဲအဖိဒၣ်ဝဲမ့ၢ်တဲလီၤသးလၢအဖိသၣ်ခွါပဟံးလၢပျီသ့ၣ်ယဲန့ၣ်သ့ၣ်သ့လီၤထံၣ်ဧါ. အဃိသတးန့ၣ် ပှၤကညီယဲန့ၣ် ပလီၢ်သုသး, မ့ၢ်ထံၣ်လီၤဘျီန့ၣ် အမါလီၤမၢ်လံမး. ဘၣ်ဆၣ်သနာ်က့န့ၣ် အဝဲတဲလၢတမၤထံရူၢ်ကီၢ်သဲးဘၣ်, မ့ၢ်အဝဲလဲၤထီၣ်ဘါယွၤကိးနွံဒဲးမး, အဝဲဒၣ် မ့မ့ၢ်လၢတၢ်ချၢမ့ၢ်အိၣ်ဟံၣ်ဒီနံၤ ဝဲထဲးမဲာ်စံးဟီဒ်န့ၣ် ဟးထဲးအၢထဲးသီ KTLA မး. အဃိသတးန့ၣ် ဒီပုၢ်ဝဲၢ်သ့ၣ် ပလီၢ်သးလၢအဲၣ်ကျိၣ်ဆၢဝံၣ်သိဟဲလၢမဲၢ်ရၤမုၢ်အိၣ်လၢ Wisconsin ပှၤမ့ၢ်ပိာ်ကျိၤန့ၣ်မး, တၢ်ဖံးတၢ်မၤလၢပှၤမၤဝဲမုၢ်မဆါတနံၤညါဘၣ် တဘၣ်လိၣ်ဟးထဲးန့ၢ်ဝဲ message, ပှၤကညီလၢဆၢထၢၣ်လၢ KTLA တလိၣ်ဟးထဲးန့ၢ်ဝဲ message ဒီး ကဘၣ်လိၣ်ဟးတဲအၢတဲသီ သုးခိၣ်ကျၢၢ်နဒါအလီၢ်တအိၣ်ဘၣ်. မၤလၢကစၢ်, ပျးလၢကစၢ်တၢ်လၢ်, ပျးလၢကစၢ်တၢ်သ့တၢ်ဘၣ်န့ၣ် ဂ့ၤကတၢၢ်လီၤ. တၢ်အိၣ်မူန့ၣ် ပှၤအိၣ်မူန့ၣ် ဘၣ်အိၣ်မူဝဲယဲန့ၣ် တၢ်အိၣ်မူန့ၣ် ဘၣ်အိၣ်မူဝဲယဲန့ၣ်, ဝံၤအိၣ်ဒံးတဂၤဒံး, ပှၤသုးက့ယဲၢ်ပျုၢ်အိၣ်တဂၤဒံး, အဝဲဒၣ်ပှၤသုးက့ယဲၢ်ပျုၢ်အိၣ်တဂၤန့ၣ်နီၤ အမံၤလၢ Raw Exit, ဘၣ်ဆၣ်သနာ်က့န့ၣ် အမံၤလၢ ရှံဝါ, ဝါရှံ, ဖဲလဲၣ်, ပှၤနီၢ်ဂၤအမံၤကၢ်နၤ ယဃုသ့ၣ်ညါတၢ်ဂ့ၤမး ရှံဝါနီၤအမံၤန့ၣ်, အမံၤလၢရှံဝါ, အဝဲဒၣ်အမံၤလၢရှံဝါန့ၣ် ယကတဲပၠးဘၣ်သုတစဲးဖိနီၤ, လၢညါခါန့ၣ် အဝဲဟဲကိးယၤ phone, ဟဲကိးယၤ phone ယတဲသကိးတၢ်လၢအီၤလီၤ. ယၤန့ၣ် ပှၤမ့ၢ်ကိးယၤ phone ယတဲသကိးလၢညီကိးဂၤဒဲးလီၤ. သုမ့ၢ်တနာ်ယၤဘၣ်န့ၣ် သုမ့ၢ်ကဲဘၣ်ယ fan သုမ့ၢ်ဟဲကိးဘၣ်ယၤ phone တဂၤလၢ်လၢ်န့ၣ် တဘျီ ယမ့ၢ်တဖီၣ်သု phone ကိးဘျီနာ်က့ တဘျီယကဘၣ်ဖီၣ်, ယၤန့ၣ် ယတဘျီပှၤညီဘၣ်, ယဖီၣ်အ phone ကိးဂၤဒဲးလီၤ. ပှၤအီသံး တဘျီတခီၣ်ပှၤအီသံးဖိမး ကိးယၤ phone န့ၣ် ယဖီဒံး, တၢ်ပတသ့ၣ်ညါအီသံးမူ, မ့ၢ်ဧါ, ပဖီပတဲဒၣ်, ဒီးဖဲပတဲလၢအဝဲသ့ၣ်ဆၢကတီၢ်န့ၣ် အဝဲသ့ၣ်ဒိ screenshot ယသ့ၣ်ညါလီၤယၤအံၤ, ပှၤမ့ၢ်ဟဲတဲလၢပှၤလံ အိးထီၣ်ယ camera ကိးဂၤဒဲးလီၤ. ယၤန့ၣ် ပှၤမ့ၢ်ဟဲတဲန့ၣ် တပာ်ဒိၣ်ပာ်ထီယသးဘၣ်, ယအိးထီၣ် camera ယတဲလၢယၤမတၤဒုလၢ ယတဲလၢညီပျီပျီရှဲရှဲမတၤဒုလီၤ. ပှၤမ့ၢ်ဟဲဃါယဃါညီ, ပှၤမ့ၢ်ဟတဲလၢယၤမုာ်ယတဲမုာ်, ပှၤမ့ၢ်တဲလၢ okay okay လီၤ, ဘၣ်နီတမံၤဘၣ်. ဟးဝဲသ့ၣ်ဟးဒိန့ၢ်ယ screenshot မ့ၢ်ဝံၤလီၤဒ်န့ၣ်, အဝဲသ့ၣ်ဟးပာ်လီၤက့ၤအါလၢ social media အပူၤ ဆိလၢယတဲသကိးအါလၢပှၤပိာ်ခွါယၤ, ဟါ ကဲသိးနၤန့ၣ် ရီ exit နဟူ ယပာ်နၤလၢယစရီပူၤဘၣ်. ယကပာ်နၤလၢစရီပူၤအဂီၢ်န့ၣ်မး ယအဝဲဒၣ်ယလံာ်ကဘျံးပှဲၤလံ. နဟူ မ့ၢ်ဝဲန့ၣ် သုမ့ၢ်ဟးတဲလီၤညီန့ၣ် သုဟး ယၤန့ၣ် ပှၤ ယမ့ၢ်တဲလီၤန့ၣ် ပှၤ screenshot န့ၢ်ယၤ မ့ၢ်လီၤဒ်န့ၣ် ပှၤဟးပာ်လီၤ, ယကတဲသု ယတၢ်အိၣ်မူမ့ၢ်အၢယဲသိးဒီး သုဟးတဲအၢတဲသီယဲ တၢ်အိၣ်မူမ့ၢ်အၢယဲသိး သုဟးပာ်လီၤယၤန့ၣ် ယတဲသု ယဟးဂီၤလၢထွဲလံ. အဝဲဒၣ်မံၤလၢ စံဝါအဲၣ် အတဟဲလၢမဲၢ်ရမူးဘၣ် ယဆိကမိၣ်ဟဲလၢမဲၢ်လးအူအီၤဘၣ်ဒီး ပှၤသုးက့ယဲၢ်န့ၣ် ဟဲအါလၢမဲၢ်လးအူ, ပှၤတဒူၣ်ဝဲန့ၣ် ပှၤအၢပှၤသီလီၤ. အဃိန့ၣ် သုမ့ၢ်ထံၣ်ပှၤ အိၣ်ခိး အတၢ်ဂီၤကဘၣ်ဝဲကပျးသုလၢအတၢ်ဂီၤ ကဲသိးသုမ့ၢ်ထံၣ်အီၤန့ၣ် နသုက အဝဲဒၣ်သုကဟးစဲးအီၤမး ပှၤတဒူၣ်န့ၣ် ပှၤတဂ့ၤဘၣ်နီၤ ပှၤတဂ့ၤဘၣ်အဃိသတးန့ၣ် သုကဘၣ်ဟးစဲးအီၤ. အဝဲတၢ်ဂီၤဘ့ၣ်န့ၣ် အဝဲ delete လံဝဲ အဝဲဖိးလီၤဝဲဒၣ်ကနၣ်, မ့ၢ်န့ၣ် ဖဲန့ၣ်ယ့ၢ်ပူၤန့ၣ် အဝဲဒၣ် စီၤဝံၣ်သိ ဆၢဝံၣ်သိ ဟဲ congratulation ပျးဝဲဒၣ်ဒံး, အဆိကမိၣ်ပှၤတၢ်အိၣ်မူလီၤဂာ်အီၤသု တလိၣ်ဟဲ congratulation ယၤဘၣ်. ယကွၢ်သုမ့ၢ်ဂ့ၤ ယအဲၣ်သုလီၤ, ယကွၢ်သုမ့ၢ်တဂ့ၤ ယတအဲၣ်သုဘၣ်လီၤ. သုတလိၣ်ဟးမၤဟးဂီၤယၤကဲကဲန့ၣ်ဘၣ်, ဟးမၤဟးဂီၤယၤတန့ၢ်ဘၣ်. ယသ့ၣ်ညါ, မုၢ်မဆါတနံၤညါအံၤန့ၣ် တၢ်ဖံးတၢ်မၤလၢယဖီၣ်ထီၣ်ဝဲအံၤန့ၣ် ယကဘၣ်ကွၢ်ဆၢၣ်မဲာ်တၢ်မျိုးမျိုးကလုာ်လုာ်, ယ ready မး ယမၤလီၤ. မၤတုၤလၢသုသံတဲသု သုဆိကမိၣ်န့ၣ် ယကပာ်အိၣ်ဘှံးသုတဂၤဂၤန့ၣ်, အဃိသတးန့ၣ် မၤသးမ့ၢ်မိၢ်နီၢ်, မၤသးမ့ၢ်မိၢ်နီၢ်န့ၣ်ဂ့ၤကတၢၢ်လီၤ. မ့ၢ်တဘၣ်သးမံဖျါလၢ social media ဖီခိၣ်ဘၣ်န့ၣ် မၤသးမ့ၢ်မိၢ်နီၢ်, ဝံၤန့ၣ်မ့ၢ်ယ delete ယ video တဂ့ၤ. တၢ်လၢယၤယ video န့ၣ် ယ live လၢယက delete အီၤ ယမၤလၢာ်အီၤ တၢ်ဆၢကတီၢ်လၢယက delete အီၤတမ့ၢ်ဘၣ်. သ့ၣ်ညါလီၤသုသး လၢသုပှၤကလုာ် နသုပှၤကညီ အဝဲဒၣ်လိၣ်ဘၣ်တၢ်ဆီၣ်ထွဲမၤစၢၤအီၤ သုမၤစၢၤတသ့ဘၣ်. နသုမၤဟးဂီၤတၢ်အီၤ သုမၤဟးဂီၤသ့, သုဟးတဲဟးဂီၤတၢ်အီၤ သုဟးတဲဟးဂီၤသ့. တၢ်တခါန့ၣ်န့ၣ် သုတၢ်အိၣ်မူတခါန့ၣ်အီၤ သုဘၣ်ဘှီ, စကဲမူန့ၣ် အတဲတၢ်ယဲနာ်က့ တဘၣ်ဘှီလီၤ တၢ်အိၣ်မူအိၣ်နီတခါဒံးဘၣ်. အိၣ်ကနဲၣ်ဘၣ်ဟးသိၣ်နသုလဲၤလဲၤလီၤ. သုတကျိးဘၣ်အဃိန့ၣ်ဘၣ်သိၣ်သု အအံၤ လၢနီၢ်ဆီၣ်တိၣ်အ Facebook ပူၤအံၤ အကွဲးလီၤဝဲဒၣ် တလိၣ်နဘၣ်ဃ့မၤအီၣ်စ့လၢ KNLA KNDO အမံၤဘၣ်. နီၢ်ဆီၣ်တိၣ် ယတဟးဃ့အီၣ်စ့လၢပှၤ KNLA KNDO အမံၤနီတဘျီဘျီဘၣ် ယတၢ်အိၣ်မူအပူၤအံၤ ပှၤမ့ၢ်ဆၢစ့လၢယအိၣ်မ့ၢ်တပှဲၤဆဲးပၠးမးမးလီၤ. ယတဟးအီၣ်ပှၤမုၣ်ကမဲဖိဃဲအဂံၢ်အဘါကဲသိးဒီးနၤဘၣ်. ယကဟးဟံး ယဖိဒီဒူၣ်ဒီထၢဘျီ ယထံၣ်အပၢ်ဘျီန့ၣ် ယကတီၣ်ထီၣ်ယသးလၢ ပဒိၣ်ပပှၢ်လၢ ယမုၣ်ကမဲ ယကအီၣ်လၢယဖိပျဲၢ် ယကအီၣ်လၢယမုၣ်ကမဲပျဲၢ် အတအိၣ်နီတဘျီဘျီဘၣ်. န စးထီၣ်လၢယဟဲကီၢ်ချၢအံၤန့ၣ် ယဖံးယမၤယအီၣ်ယကစၢ်ဂံၢ်ကစၢ်ဘါကိးနံၤဒဲးကိးနၤဒဲးလီၤ. တဒ်သိးနၤဘၣ်. နတဘၣ်ဆိကမိၣ်လၢယၤဟီဒ်န့ၣ် ယဟးဟံးယဝၤ ယဟံးယဖိ ယဟံးမတၤဒ်နာ်က့ ယဖျီသးတန့ၢ် ယမၤမတၤဒ်တန့ၢ် ယကဘၣ်ကဲဝဲမါဖိသၣ်တစိၤသးဝံၤလီၤဒ်န့ၣ် ယကအီၣ်မုၣ်ကမဲအတၢ်မၤစၢၤ ဆိကမိၣ်တဂ့ၤ. တၢ်တဲလၢန့ၣ် တဲအၢတဲသီယၤသ့ၣ်တဖၣ်န့ၣ် တမ့ၢ်တၢ် တမ့ၢ်လၢအတီအလိၤနီတခါခါဘၣ်နာ်က့န့ၣ် ယတခဲဘၣ်. အတမ့ၢ်နီတခါဘၣ်အဃိန့ၣ် ယတခဲဘၣ်. တဲခီလၢကွၢ်ယၤနီၢ်ဟိထဲဧါ, နီၢ်ဟိထဲမးန့ၣ် ပှၤတကိးပိာ်ယခံနီတဂၤဂၤဘၣ်. ပှၤတကိးပိာ်နခံနီတဂၤဂၤဘၣ်. လၢနၤန့ၣ် ယကိးနၤနီၢ်ဆီၣ်တိၣ်န့ၣ် ဟီၣ်ခိၣ်ဒီတဖျၢၣ်ကိးနၤနီၢ်ဆီၣ်တိၣ်န့ၣ် နဘၣ်သ့ၣ်ညါ မတၤတဂၤလၢအစွမ်းဂ့ၤတဂၤလဲၣ်. နယုၢ်န့ၢ်ယမံၤန့ၣ် ပှၤကိးပိာ်နခံပှဲၤဂၤလဲၣ်, ပှၤတကိးပိာ်နခံဘၣ်. ဘၣ်မနုၤအဃိသတးလဲၣ်, ကဲသိးနကိးန့ၣ် ယတအိၣ်ဒ်န့ၣ်ဘၣ်အဃိန့ၣ်, ယဲယကိးနၤနီၢ်ဆီၣ်တိၣ်န့ၣ် လၢဃုာ်လၢပှၤထုးထီၣ်လၢတၢ်သးဝံၣ် ပှၤကိးနၤလၢနီၢ်ဆီၣ်တိၣ်လီၤ. အဃိန့ၣ် ယၤန့ၣ် ယမ့ၢ်ဟးကိးန့ၢ်ပှၤမံၤန့ၣ် ပှၤမံၤအိၣ်တ့ၢ်လီၤ. နမ့ၢ်တဘၣ်သးလၢ ပမၤစၢၤ KNLA KNDO ဘၣ်ဒီး ပတမၤစၢၤဘၣ်ယၤ, တဘၣ်နီတမံၤ, ပမၤစၢၤပ KTLA တဖုဒီး လဲၤထီၣ်လဲၤထီပ KTLA တဖုယၤ, မ့မ့ၢ်ဒ်န့ၣ်တခီဒီး ယကတဲဘၣ်ဝဲဒၣ် ပှၤသုးက့တၢတုၤလၢသုးက့နွံ လၢဟဲဃ့ၢ်တၢ်မၤတၢ်ဆီၣ်ထွဲမၤစၢၤလၢ KN ပှၤကညီလၢအိၣ်လၢ KNLA အပူၤ, လၢ KNDO အပူၤ ဟဲဃ့ၢ်တၢ်ဆီၣ်ထွဲမၤစၢၤဒ်န့ၣ် ပမၤစၢၤသုတသ့ဘၣ်. ဘၣ်မနုၤအဃိသတးလဲၣ်, ပှၤကညီလၢ ဆၢထၢၣ်လၢ KNLA KNDO န့ၣ် တအဲၣ်လၢပမၤစၢၤသုဘၣ်, ဒီးပဃ့တၢ်ဆီၣ်ထွဲမၤစၢၤတအဲၣ်ဝဲဒၣ်ဘၣ်အဃိသတးန့ၣ် ပမၤစၢၤသုတသ့ဘၣ်. ပတဲသ့, ပသးမ့ၢ်က့ၢ်အသိးနသုန့ၣ်, နနၢ်ဟီ NCA ဘၣ်စၢပၠးန့ၣ်လၢနဟံၣ်လၢဃီလၢဝံၤ နဟးအီၣ်ပၠး ပဒိၣ်ပပှၢ်ကျိၣ်စ့ ပှၤမုၣ်ကမဲဖိဃဲကျိၣ်စ့, နကဘၣ်မဲာ်ဆှးလီၤလၢနကစၢ်သးခီ တီၢ်န့ၣ် သုးခိၣ်ဒးဘီအတၢ်ဆီၣ်ထွဲမၤစၢၤနာ်က့န့ၣ် အမၢ အဝဲစးပှၤမးပမၤလီၤ. ပှၤသုးက့ယဲၢ်နာ်က့အစးပှၤမးပမၤလီၤ. ပခးစဲးသွဲးန့ၣ်တအိၣ်နီတဂၤဘၣ်. နီၢ်မၤစၢၤဝဲတၢ်တခါဒ်မ့ၢ် ပတၢ်အီၣ်တၢ်အီတအိၣ်ဘၣ်. နီၢ်နဃုတၢ်မၤစၢၤ မ့ၢ်န့ၢ်မၤစၢၤဒ်မ့ၢ် ပတၢ်တအိၣ်ဘၣ်. ပှၤဟဲဃ့ပှၤဘၣ်န့ၣ် ပတတီၢ်ဘၣ်မံၤ, ပတသူပှၤမံၤဘျီန့ၣ် ပခးတီၢ်နီတအိၣ်နီတဘျီဘၣ် နဝါ. နသုမၤတၢ်အံၤန့ၣ် တမ့ၢ်လၢဟးဂီၤ KTLA လၢၤဘၣ်. နသုမၤတၢ်အံၤန့ၣ် လီၤဒိလီၤဝံၤဃီဒီး သုမုၢ်သံၣ်ဘိသုတသ့ၣ်ညါဘၣ်. နီၢ်ဆၢတိၢ်, နမံၤတဖျၢၣ်အံၤန့ၣ် ပှၤကိးနၤဟီၣ်ခိၣ်ဒီဖျၢၣ် ကီၢ်ဘျ့ၣ်ကီၢ်ရ့ၣ်ဘျံးဒဝဲၢ်ဒီတဘ့ၣ်, နဝါ, နကိးယၤနီၢ်ဟိထဲမရၤမးတကိးပိာ်နခံဘၣ်, နၤတဂၤလီၤနဘၣ်ကိး, ဖဲနကကိးယၤ ဘၣ်ဆၣ်သနာ်က့ နကိးန့ၢ်ယမံၤလၢယကိးန့ၢ်နမံၤန့ၣ် အဖျိးစိဖဲလဲၣ်တဂၤလဲၣ်န့ၣ် ခီဒုန့ၣ် နကစၢ်သ့ၣ်ညါလီၤနသးလဲၣ်နီၤ. တုၤလၢအဝဲဒၣ်တၢ်အိၣ်ဖှိၣ်သရၣ်မးကိးနၤနီၢ်ဆၢတိၢ်န့ၣ် နဆိကမိၣ်ဝဲ, တုၤလၢပှၤသးပှၢ်တနီၤနီၤကိးနၤနီၢ်ဆၢတိၢ်န့ၣ် နဆိကမိၣ်ဝဲ, ပှၤကိးပိာ်စကဲမူခံကိးဂၤဒဲးန့ၣ် နဆိကမိၣ်ဝဲ ဖျိးစိန့ၢ်စကဲမူတန့ၢ်ဘၣ်. ပှၤကညီန့ၣ်ဘၣ်အိၣ်လၢခိၣ်နူာ် နဝါ, နန့ၣ်နခဲတဲတဲသီယၤတမီၢ်အံၤ, လၢညါနဟးတဲလီၤဝဲပိာ်ခွါ နဒိးန့ၢ်ဝဲပိာ်ခွါနလံၣ်အဂီၤန့ၣ်, လၢယ phone ပူၤအံၤအိၣ်, ယတဘၣ်သးဟး post လၢယ Facebook လီၤ မၤဟးဂီၤယ Facebook page ဘၣ်, တတၢ်ဘၣ်. နဟးတဲလီၤပိာ်ခွါလၢညါခါ နဟးဒိလီၤနလံၣ်ဂီၤ နဟးဆှၢန့ၢ်ဝဲပိာ်ခွါ နဟးပျးညီလၢနလံၣ်န့ၣ်ပှဲၤဂၤလံလဲၣ်. နမၤနီၢ်ကစၢ်ဘၣ်ဒံးဧါ. ယမ့ၢ်ပျးလၢနလံၣ်တဘ့ၣ် ယမ့ၢ်တဲပျးနၤ ယသးဒီးနတဲအီၤတဲသီယၤ အဝဲဒၣ်န့ၣ် နကနးန့ၢ်ယၤဒံးတဲနၤ. အဃိန့ၣ် ဘၣ်ဃးဒီးလၢနသုဟး post လီၤတၢ်လၢ ပှၤဟးဃ့အီၣ်တၢ်လၢပှၤမံၤမတၤဒ်လဲၣ်. မ့မ့ၢ်ကဲန့ၣ်ဒီး ပတဃ့ဘၣ်ယၤ. မ့မ့ၢ်ကဲန့ၣ်ဒီး ပတဟးဃ့တၢ်ဆီၣ်ထွဲမၤစၢၤဘၣ်ယၤ. လၢခံဒီး KTLA KNLA KNDO မ့ၢ်ဃ့တၢ်မၤစၢၤလၢ ဆီၣ်တိၢ်တအဲၣ်ဖးဃ့တၢ်မၤစၢၤန့ၢ်သုဘၣ်. မ့ၢ်ဟးဃ့န့ၢ်သုတၢ်မၤစၢၤန့ၣ် ပှၤတဒူၣ်န့ၣ် ပဲာ်အၢပဲာ်သီပှၤ ထံၣ်အၢထံၣ်သီပှၤ အဃိသတးန့ၣ် ဝဲပမၤတမုာ်ဘၣ်. ပဘၣ်ဟးအ့ၣ်လိာ်သးပှၤညီ ပဘၣ်တဲပှၤညီကဲန့ၣ်ဧါ မ့ၢ်ဧါ. ပမ့ၢ်ဘၣ်တဲညီကဲန့ၣ် တဲသု, ပကတဲပှၤညီကဲန့ၣ် သုမၤစၢၤမ့ၢ်သ့န့ၣ် မၤဟးဂီၤတဂ့ၤတဲနၤ. အအံၤ မ့ၢ်ယဲန့ၣ် ယတမၤစၢၤဘၣ်. ယကဆှၢန့ၢ်နၤ ဟၢ သုးဒ့ခိၣ် ဟၢ သုးဒ့ခိၣ်အမံၤလၢအလိၣ်ဘၣ်တၢ်ဆီၣ်ထွဲမၤစၢၤ, နကဆှၢလီၤဧါ ယနၤ နကဃုန့ၢ်အီၤတၢ်ဆီၣ်ထွဲမၤစၢၤဧါ. နမ့ၢ်ကဃုန့ၢ်အီၤ နမ့ၢ်ကမၤစၢၤအီၤခီဒ်န့ၣ် စကဲမူတဖီၣ်ဘိးဘၣ် န KNLA KNDO န့ၣ် ယတမၤဃုာ်ဘၣ်. ဘီၣ်လီၤယၤဒံး, ယကမၤဒိၣ်ထီၣ်လၢယ KTLA မးသး, ဝဲဒၣ်ပှၤန့ၣ် ပတၢ်ခွဲးဒူၣ်ခွဲးဆၢတအိၣ်ဘၣ်. နဝၤနီၢ်ဆၢတိၢ်, နခိၣ်နူာ်န့ၣ် အိၣ်ထဲလၢနမ့ၢ်မၤ KTLA မ့ၢ်လီၤပှီၢ်န့ၣ် နက အဝဲနက အဝဲဒၣ် နတၢ်မုၢ်လၢ်ကလၢပှဲၤ တလီၤပှီၢ်ဘၣ် ဆၢတိၢ်, တၢ်လၢပှၤကညီန့ၣ်အိၣ်ဒံးအပတီၢ်ပတီၢ်ဒံး တုၤလၢနမၤ YouTube မး နအိးထီၣ် comment တဘူၣ်ဘၣ်န့ၣ် ပှၤကညီတဂၤမ့ၢ်တဲတၢ်မ့ၢ်တၢ်တီန့ၣ် comment န့ၣ် အိးထီၣ်ကဘၣ်ဘူၣ်. အိးထီၣ်တဘူၣ်ဘၣ်န့ၣ် ခီဖျိလၢတတဲတၢ်မ့ၢ်တၢ်တီဘၣ်, ခီဖျိလၢပှၤကလဲၤတဲအီၤလၢနတဲအါတဘၣ်ဘၣ်, နတဲအါန့ၣ်တမ့ၢ်ဘၣ်, ပှၤကလဲၤတဲနၤအဃိသတးန့ၣ် ဝဲဒၣ်ပှၤန့ၣ်မ့ၢ် KNU ခိၣ်နၢ် နီၢ်ဆၢတိၢ်အပှၤ အဝဲဒၣ်ဟၢ ပှၤသုးက့ယဲၢ်သးက့ၢ်သံတဒူၣ်န့ၣ်နာ်က့ ပဝဲခါမလီၤ ဟဲ comment ပှၤ ပအိးထီၣ်ဃာ်လီၤ. Comment ပှၤမ့ၢ်ကဲ comment မ့ၢ်ဂ့ၤပဟံးန့ၣ် မ့ၢ်တဂ့ၤဘၣ်ဒီးပကွၢ်ဘျး ပနံၤထီၣ်တက့ၢ်လီၤဒီးဝံၤယၤ. နမ့ၢ် comment မးအိးထီၣ်မးတဘူၣ်ဝဲ လၢနကဟးကွဲးလၢယခးဃ့က့လၢပှၤမံၤပှၤသၣ် ယတၢ်အိၣ်မူန့ၣ် တဒ်သိးနၤဘၣ်. ယဘၣ်ဟးဃ့က့လၢပှၤမံၤသၣ်ဘၣ်. ဒီးတဘၣ်နီတမံၤမံၤဘၣ် စးထီၣ်မုၢ်ခဲခဲအံၤန့ၣ် ပှၤမ့ၢ်ဟဲ တဲအပှဲၤဂၤလဲၣ် ယကတဲအီၤလၢ လဲၤဃ့လၢနီၢ်ဆၣ်တိၢ်အိၣ်န့ၣ် ယကဟ့ၣ်လီၤလဲၣ်န Facebook ဒီးယဆၢမုၢ်လၢ်လၢနကဖီၣ်ဒီးယဆၢမုၢ်လၢ်လၢနကဆီၣ်ထွဲမၤစၢၤ ခီဖျိလၢနသုအဲၣ်ဒိးလၢအဝဲဒၣ်ဟု KTLA တၢ်ကရၢကရိန့ၣ် အဲၣ်အဝဲအပှၤကလုာ်တဂ့ၤ, တဘၣ်နီတမံၤမံၤဘၣ်. ပကမၤဒ်ဒ်ဒ်သိးနတၢ်ဘၣ်သးပကမၤ, ပှၤဟဲဆှၢယၤ phone ပှဲၤဂၤလဲၣ် ယကဆှၢဃီၤလၢနအိၣ်နီၤ, နကဘၣ်ဖီၣ် phone နကဘၣ်စံးဆၢအီၤနီၤ, ဝံၤန့ၣ်နကဘၣ်မၤစၢၤယဲသိးယမၤစၢၤ နမ့ၢ်တမၤစၢၤယဲသိးယမၤစၢၤဘၣ်တခီဒုန့ၣ် ဝဲန့ၣ်နကဲထီၣ်က့ၤပှၤကညီတဂၤလၢ ဟးမၤဟးဂီၤက့ၤတၢ် တမ့ၢ်လီၢ်ကီၢ်ထံလီၢ်ကီၢ်ကီၢ်ဘၣ်, ဟးမၤဟးဂီၤတၢ်. အဃိန့ၣ် မ့မ့ၢ်တဲန့ၣ်ခီ ပမ့ၢ်သ့ၣ်ညါဆိဂ့ၤလီၤမး, သုသ့ၣ်ညါနီၤ, အဝဲဒၣ် သုမ့ၢ်လၢမၤစၢၤန့ၣ် ဟဲတဲယၤသ့, ဘၣ်ဆၣ်သနာ်က့ဒီး မ့ၢ်လၢ KNDO KNLA န့ၣ် ယကဘၣ်ဆှၢအီၤလၢနီၢ်ဆၢၣ်တိၢ် နီၢ်ဆၢၣ်တိၢ်ကဆီၣ်ထွဲမၤစၢၤဝဲဒၣ်, ဘၣ်မနုၤအဃိသတးလဲၣ်, မ့ၢ်ဟဲလၢယအိၣ်ဟီဒုန့ၣ် ယကအီၣ်ဘၣ်မး, မ့ၢ်ဟဲလၢယအိၣ်ဟီဒုန့ၣ် ယကအီၣ်အဃိန့ၣ် စကဲမူန့ၣ် မ့ၢ်တမၤတၢ်ပၢၢ်ဆၢဘၣ်န့ၣ် ကဲဒိၣ်နမးနၤဒံးနဝဲ လၢယမၤတၢ်ပၢၢ် ယဖီၣ်လီၤခဲလၢာ် နသ့ၣ်ညါဘၣ်. ယဆိကမိၣ်ဒံးဘၣ် မၤတၢ်ပၢၢ်ဆၢဒုဒု အဝဲဒၣ်ဖီၣ်ကိးဂၤဒဲး. အံၤဖီထံခုၣ်တဂၤန့ၣ်နာ်က့ ဟးမၤထီၣ်ပှၤ Facebook တမ့ၢ်ပာ်ဖျါလၢအမံၤဘၣ်ဘျီ ဟးပာ်လီၤသုးခိၣ်ကျၢၢ်နဒါအဂီၤမတၤဒ်လဲၣ် သုမၤခီ, သုမၤခီ, ဘၣ်ဆၣ်သနာ်က့ ပှၤမၤတၢ်ဒ်န့ၣ်တကလုာ်န့ၣ်မး ကဲဒၣ်ပှၤကညီလၢအပျံၤတၢ်, ပှၤကညီလၢအဝဲဒၣ် တဘူၣ်ထီၣ်ဘၣ်တဒူၣ်န့ၣ် အဃိန့ၣ် ပတပာ်လၢပစရီပူၤဘၣ်. ပတပာ်လၢပစရီပူၤဘၣ်. အဃိန့ၣ်ဒီပုၢ်ဝဲၢ်သ့ၣ်, အဝဲဒၣ် ကနၣ်ဘၣ် အဝဲဒၣ် ကနၣ်ဘၣ်စကဲမူနီၤ, ပှၤကညီလၢမ့ၢ်လီၢ်ကီၢ်တၢ်ဆီၣ်ထွဲမၤစၢၤဘၣ်ဃးဒီး KNLA KNDO န့ၣ် ဟဲဆှၢန့ၢ်ယၤကိးဂၤဒဲး, ယကဆှၢအီၤလၢနီၢ်ဆၢၣ်တိၢ်အိၣ်, နီၢ်ဆၢၣ်တိၢ်ကဘၣ်ဆီၣ်ထွဲမၤစၢၤဝဲ, နီၢ်ဆၢၣ်တိၢ်ကဘၣ်ဟံးဝဲမူဒါ, ဘၣ်မနုၤအဃိသတးလဲၣ်, အဝဲတအဲၣ်လၢယဟံးမူဒါဘၣ်အဃိန့ၣ် အဝဲကဟံးဝဲမး, အဝဲဟံးဝဲန့ၣ် ယတၢ် ပကတဲလဲၣ် တၢ်ဖံးတၢ်မၤလီၤတဂၤတဆံဘၣ်ညါ. ဒီပုၢ်ဝဲၢ်သ့ၣ် အဃိန့ၣ် ပမၤတဘၣ်ဘၣ်. ပှၤကညီလၢ ပှၤအိၣ်တနီၤလၢ မၤဟးဂီၤတၢ်, ပှၤအိၣ်တနီၤလၢ သးတဆးဘၣ်တဒူၣ်အံၤန့ၣ် ပဘှီတသ့ဘၣ်, ပဘှီတဘၣ်လၢၤဘၣ်. ဘၣ်ဘှီအံၤလၢမးပတသ့ၣ်ညါဘၣ်. အဃိန့ၣ် လၢတနံၤညါအံၤန့ၣ် အဝဲဒၣ် ယအဲၣ်ဒိးတဲဖျါထီၣ်စ့ၢ်ကီးလၢ အဝဲဒၣ်တၢ်ဆီၣ်ထွဲမၤစၢၤလၢ သုးခိၣ်ထးဆဲးအဂီၢ်နီၤ, အဝဲဟဲတုၤလၢယအိၣ်လၢက့ဒီးလးတမၢ ယကဘၣ်ဆှၢလီၤ အဝဲဒၣ်တမၢ လၢအဝဲန့ၣ်ဟီဒုလၢမုၢ်ဂၤယူၤတံၢ်ကးအိၣ်နီၤ, မုၢ်ဂၤတဂၤန့ၣ်အိၣ်လၢယူၤတံၢ်ကး လၢကျိချံကျိဝၣ် ကျိချံအဂီၢ်မးနီၤ. ဘၣ်မနုၤအဃိသတးလဲၣ် သုးခိၣ်ထးဆဲးန့ၣ် အဝဲစးထီၣ်ခးတၢ်ပယီၤန့ၣ်လၢ အဝဲဒၣ် January 15 သီတုၤလၢခဲကနံၣ်အံၤ အဝဲသ့ၣ်တၢ်ဒုးန့ၣ် သုးဒ့သၢဒ့န့ၣ် အိၣ်လၢတၢ်ဒုးပျီပူၤလီၤနီၤ. အဃိန့ၣ် သရၣ်သမါ ဆူ သုက ဝဲဒၣ်ကပာ် အဝဲဒၣ်ပကတဲလဲၣ် နီၣ်သ့ၣ် အဝဲသ့ၣ်လၢတၢ်ထုကဖၣ်သ့ၣ်ဒုးအိၣ်လၢတၢ်ဒုးပျီပူၤလီၤခဲကနံၣ်အံၤ လဲၤထီၣ်ပယီၤ ပယီၤဟဲလၢ ပယီၤဟဲထီၣ်လၢအဝဲသ့ၣ်တၢ်လီၢ်အဃိသတးန့ၣ် ဘၣ်ခးလဲလိာ်ကျိဖးဒိၣ်လီၤလဲလိာ်လီၤဖဲမိၢ်ဝဲကသ့ၣ်ဂ့ၤ အဃိန့ၣ် ကျိချံကျိဝၣ်လီၤစးအဃိန့ၣ် တနံၤညါအံၤ အဝဲတၢ်ဆီၣ်ထွဲမၤစၢၤဟဲလၢ အဝဲဒၣ် dollar တမၢတခါလီၤလၢ Massachusetts တပီၢ် တမၢလၢတပီၢ်အဃိသတးန့ၣ် တၢ်ခုဘၣ်ပှၤကညီလၢဆီၣ်ထွဲမၤစၢၤ KTLA မ့ၢ်ဂ့ၤ, ဆီၣ်ထွဲမၤစၢၤပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ, ဒီးပှၤအိၣ်တဂၤအဝဲခဲဆၢန့ၢ်အတၢ်ဆီၣ်ထွဲမၤစၢၤတခါက့ၤ ဘၣ်ဆၣ်သနာ်က့ အဝဲယတလဲၤထုးအီၤဘၣ်ဒံးဘၣ်အဃိန့ၣ် ယတတဲဒံးဘၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ တၢ်ဘျုးဖးဒိၣ်ကံနီၤ လၢသုသးအိၣ်သုပှၤကလုာ်, ဒီးသုပှၤကလုာ်နာ်က့ တမ့ၢ်လၢထဲလၢသုဘၣ်ဆီၣ်ထွဲမၤစၢၤလၢ သုကျိချံကျိဝၣ်တခါဘၣ်နီၤ. လၢ ထံဆၢကီၢ်ဆၢလၢကံၣ်မှံဟးဖျိး လၢထံဆၢကီၢ်ဆၢလၢလိၣ်ဘၣ်တၢ်ဆီၣ်ထွဲမၤစၢၤ ဒီးတၢ်လီၢ်တၢ်ကျဲ တၢ်အိၣ်တၢ်စူၤအလီၢ်သ့ၣ်တဖၣ်နီၤ. အဃိန့ၣ် နီၣ်ဘၣ်ဝဲသ့ၣ်လၢတၢ်ထုကဖၣ်က့ၤ ဒီးစ့ၢ်ကီး ဒီးအဝဲဒၣ်လၢသုမ့ၢ်ဘၣ်သးဆီၣ်ထွဲမၤစၢၤ ပှၤကညီလၢမုၢ်အ့ၣ်ပူၤနာ်က့ကဲဝဲ ပှၤဘၣ်ကီဘၣ်ခဲထီၣ်ဒီဒူၣ်နီၤ. အဃိန့ၣ် သုမ့ၢ်သူၣ်အိၣ်သးအိၣ်မၤစၢၤ သုးမုၢ်သံၣ်ဘိဘၣ်, သုသူၣ်အိၣ်သးအိၣ်မၤစၢၤလၢပှၤဘၣ်ကီဘၣ်ခဲကံၣ်မှံဟးဖျိးခီဒုန့ၣ် သ့စ့ၢ်ကီးလီၤနီၤ. အဝဲဆှၢလီၤလၢသရၣ်ဒဲနံၣ်အိၣ်မ့ၢ်ဂ့ၤ သုဆှၢလၢယိၤမၤစၢၤသုကဲန့ၣ်မ့ၢ်ဂ့ၤ မ့ၢ်လၢသုဆှၢလၢသရၣ်ဖိလၢအိၣ်ခဲလၢာ်လီၤ. အဝဲဒၣ်နီၢ်သုပှၤကလုာ်တဂ့ၤနီၤ. အဃိန့ၣ် ယွၤအမဲာ်ကလဲၤတၢ်ဒီးသု, ဒီးပှၤကလုာ်လီၢ်ကီၢ်ဂၤလၢထံလီၢ်ကီၢ် ဆီၣ်ထွဲမၤစၢၤတၢ်သ့ၣ်တဖၣ်ကိးဂၤဒဲး, မ်ယွၤဆိၣ်ဂ့ၤသုကိးဂၤဒဲးနီၤ. နၤလၢအဂ့ၤကိးဂၤဒဲး.